ကဲ, ဂီၤလၢအဂ့ၤ ဟါလၢအဂ့ၤကိးဂၤဒဲး ပုၢ်ဝဲၢ်မုၣ်ခွါတမူတကိး, တဟါညါအံၤန့ၣ် တူၢ်လိာ်သးဒီး Karen Library လံနီၤ, ဒီးတူၢ်လိာ်ကဒီးသးဒီး မိၤဆိဖးဒိၣ်ဖးယီၢ်ပှၤ ဒီးအဖါတံၢ်ကၠီၤလူၤအတၢ်လဲၤလံနီၤ. အဃိန့ၣ် တၢ်တဲတယုၢ်အံၤဒုး ပကဆဲးပာ်လီၤကဒီးန့ၢ်သု ဘၣ်ဃးလၢအကူးလွံၢ်လီၤနီၤ. အဃိန့ၣ်ဒီး ပုၢ်ဝဲၢ်မုၣ်ခွါလၢကနၣ်ဘၣ်တၢ်တဲပူကိးဂၤဒဲးနီၤ, နသုကနၣ်မ့ၢ်မုာ်ဒီးတဘၣ်သးပ့ၤနီၣ် like comment တဂ့ၤနီၤ. အဃိန့ၣ် ပတမၤယံာ်မၤနီၢ်လိာ်သးဘၣ်, ပကလဲၤလၢတၢ်တဲလီၤ. အဃိန့ၣ်ဒီး တၢ်တဲဝဲလၢ မိၤဆိဖးယီၢ်ပှၤတဂၤအံၤန့ၣ်, စးထီၣ်ဖဲအတူၢ်ဝဲဒီး မိၤဆိဖးဒိၣ် မိၤဆိသးပှၢ်ကၠီၤလူၤနီၤ. တၢ်လၢကၠီၤလူၤတဂၤန့ၣ် ယတဲတ့ၢ်ဝံၤလံနီၤ လၢအကူးသၢန့ၣ်န့ၣ်, ကၠီၤလူၤန့ၣ် မ့ၢ်ပှၤလၢအခါဆူၣ်ဝါ ခိၣ်ဆူၣ်ဝါနီၤ, သုထံၣ်စါ ထံၣ်မှံစါဝဲန့ၣ်, မိၤဆိဖးဒိၣ်တဂၤနီၤ, ခိၣ်ဆူၣ်ဝါ ခါဆူၣ်ဝါ ပှၢ်တဃဲၤနီၤ, ဒီးကျိပှၢ်သံတခိၣ် ကျိခိၣ်နူာ်ပိၢ်ဒိၣ်န့ၢ်ဒံး မိၤဆိဖးယီၢ်ပှၤအကျိဒံး, ကၠီၤလူၤအကျိဒ်လၢညါတကသုၣ်နီၤ. အဃိန့ၣ်ဒီးတၢ်တဲဝဲလၢ ဖဲန့ၣ်ဖးယီၢ်ပှၤန့ၣ် အိၣ်တကိးဝဲဒီးကၠီၤလူၤဖဲန့ၣ်နီၤ, အဝဲသ့ၣ်တချုးလၢလဲၤသကိးတၢ်ဘၣ်န့ၣ်န့ၣ်, အိၣ်တကိးဝဲဖဲပျီမုၢ်ဃါသရံးထံးဖဲန့ၣ် သီခံသီ, လီၤဒ်န့ၣ် ဘၣ်တဂီၤန့ၣ် ကၠီၤလူၤဂီၤဒၢဒိထံချီဒီး ဖးယီၢ်ပှၤန့ၣ်လဲၤဒၢထံဒၢနိ ဒီးဟဲက့ၤကၠီၤတညါတဘ့ၣ်ခံဘ့ၣ် ဖဲဘူးဒီးပျီဖဲန့ၣ်န့ၣ် ထံကျိဖိအိၣ်တဘိယ့ၣ်နီၤ. အဃိန့ၣ် ဖးယီၢ်ပှၤလဲၤမၤအီၣ်ဝဲန့ၣ်န့ၣ် တဘိခံဘိယ့ၣ်နီၤ. အဃိန့ၣ်ဒီးအဝဲက့ၤဟ့ၣ်လီၤဝဲကၠီၤလူၤဒီး ကၠီၤလူၤန့ၣ်တဲအီၤနီၤ, ဖိဒိၣ်ခွါ လၢနတဝီန့ၣ်န့ၣ် ပနၢ်အိၣ်ဒုဒုယၤ လၢဖးယီၢ်ပှၤအိၣ်ဘှ့ၣ်တဘ့ၣ်ဖိ တဲအိၣ်မးဒ်ပနၢ် တၢ်ပၢ်တၢ်ဒုးတအိၣ်ဘၣ် အိၣ်မးလၢပှၤဂၤတၢ် အိၣ်မးဒုခံဒုမး, ပှၤတသူအီၣ်ပှၤတမၢဝဲနီတကၠိၢ်ဘၣ်, ပနၢ်စၢၤန့ၣ် ပှၤဘုၣ်ဝဲကန့ၣ်လီၤ, ပှၤဘုၣ်ဝဲဟးအီၣ်ပှၤတၢ်ဒီးပှၤဘၣ်လူၤမးမးလီၤ. ဖဲန့ၣ်ကၠီၤလူၤတဲအီၤနီၤ, ပအိၣ်လၢကစၢၢ်ခိၣ်န့ၣ် ကန့ၣ်လီၤ, နာ်က့န့ၣ် တဘျီဘျီန့ၣ် ပှၤလဲၤဝံ လဲၤဆါဝဲအိၣ်လီၤမး, ပနၢ်န့ၣ် ပှၤလဲၤဒိးဆါဝဲအိၣ်လီၤမး, လၢပှၤမၤအီၣ်ဘုမၤအီၣ်ဟုအလီၢ်ပှၤထဲဒၣ်န့ၣ်. အဃိန့ၣ် တအဲၣ်ဒိးတဲဘၣ်နၤမး, ပနၢ်လၢနဟဲလူၤတဒုအံၤဒု ဖးဒိၣ်ညါနီၤ. တဲဝဲအါတံၢ်ပနၢ်ဒုဖးဒိၣ်ဝဲသ့ၣ်, ခးမး တၢ်ခးမးတဘၣ်ဘၣ်, တၢ်ခးဒ်ကွံာ်အသး, တကဲမ့ၢ်ထီၣ်မံၤဘီသိၣ်ဒီး တၢ်ခးမးတဘၣ်ဘၣ်. ပနၢ်ဒုဖးဒိၣ်ညါထဲကဆီဖိတဒုညါဒီး, ဖဲန့ၣ်န့ၣ် မိၤဆိကၠီၤလူၤဒီးန့ၣ်နီၤ အဖိဒိၣ်တဲဒၣ်, ပနၢ်တဒုအံၤန့ၣ် ခးတဒုအံၤန့ၣ် အဖိလီၤ, ပနၢ်တဒုအံၤန့ၣ် မ့ၢ်တလီၤမံၤဒိၣ်ဒိၣ်ဘၣ်. လၢတံၤဟဲခီဖျိသ့ၣ်တဒုခံဒုန့ၣ်န့ၣ်, ပနၢ်ခါအံၤဒု ကဘၣ်မ့ၢ်လၢအမိၢ်ပှၢ်ဖးပှၢ်လီၤ. ပနၢ်တဆၢန့ၣ် လါမ့ၢ်ပှဲၤန့ၣ် ပှၤအိၣ်လၢအပျၢၢ်ခိၣ်တဂၤ ဟးမုၢ်နၤဃီန့ၣ် ကၠီၤလူၤတဲဘၣ်ဖးယီၢ်ပှၤမး, ဖးယီၢ်ပှၤကနၣ်ဝဲ ပှၤအိၣ်လၢအပျၢၢ်ခိၣ်တဂၤ ကၠီၤလူၤတဲအီၤ. အဃိန့ၣ်ဒီး ပနၢ်တဆၢလါမ့ၢ်ပှဲၤနီၢ်နီၢ်ကီၢ်ကီၢ်န့ၣ်န့ၣ်, အတဟးလၢလွံၢ်ခီၣ်ခီၣ်ဘၣ် ဟးက့ၤခံခီခီလီၤ, ပနၢ်ဖးဒိၣ်. နခးတဒုန့ၣ် အဖိလီၤမးဒ်တဲ, လၢအဖးဒိၣ်မိၢ်ပှၢ်ဖးပှၢ်န့ၣ်, အဟးန့ၣ်န့ၣ် အသ့ၣ်ညါတၢ်ဂ့ၤမးပနၢ်စၢၤန့ၣ် တဲဝဲဒၣ် တဘျီဘျီန့ၣ် အအိၣ်န့ၣ် ပှၤဆိကမိၣ်လၢလၢာ်လီၤနီၤ, ပှၤတသ့ၣ်ညါဘၣ်လၢ, ပှၤဆိကမိၣ်လၢလၢာ်လီၤ, တၢ်နီၣ်ထီၣ်မံၤထီၣ်လၢအလိၤ. အဃိန့ၣ်န့ၣ် ဘၣ်ပလီၢ်သး ဒ်န့ၣ်တဲအီၤ လီၤဒုး ဖးယီၢ်ပှၤန့ၣ်န့ၣ် တုၤလၢအနၢ်ဟူဘၣ်တံၤလီၤဒီး တံၤတဲဒၣ်ဒီး မိၤဆိဖးဒိၣ်န့ၣ်နီၤ တၢ်နၢ်ဟူလၢသးပၢ်တဲဝဲဒၣ်, အဝဲသ့ၣ်မ့ၢ်တူၢ်ဒီးတၢ်တဂ့ၤတၢ်တဝါန့ၣ် တဘၣ်လဲၤတလၢက့ၤတလၢဘၣ်, ကဘၣ်မၤဝဲတုၤလၢအန့ၢ်မ့ၢ်ဧါ. လီၤဒုးဖဲန့ၣ် ကၠီၤလူၤန့ၣ်နံၤထီၣ်ဝဲနီၤ, ကၠီၤလူၤနံၤထီၣ် ကၠီၤလူၤတဲအီၤနီၤ, တမ့ၢ်လၢတံၤလဲၤတလၢက့ၤတလၢက့ၤ ပနၢ်ဖးဒိၣ်ဆၢန့ၣ်ဘၣ်. ခဲခဲအံၤန့ၣ် တံၤဟဲအိၣ်ဒၣ်ဖဲန့ၣ် ဘၣ်အဖၢလၢတံၤခိးလီၤမး, တံၤဃုအီၤလီၤမးနီၤ, တံၤတထံၣ်ဘၣ် တံၤထံၣ်လၢအဖိလၢနဟဲလူၤတဒုဒီးတံၤခးသံတဲဝဲ. လၢအဖးပှၢ်မိၢ်ပှၢ်တဆၢန့ၣ်န့ၣ် ပမ့ၢ်တဲဒုးလၢတၢ်ဒိး အိၣ်ဒီးကစူၤကစၢ်ဆၢန့ၣ်န့ၣ်, အဆူၣ်ဒုးဖးထီကဲအံၤ, အနၢၤဒုးထီန့ၢ်မ့ၢ်ဒံး နဟဲလူၤဒုဒံး, နဟဲလူၤဒုအနၢၤထီလံန့ၣ်ဖုးဒံး, အဆူၣ်ထီလံန့ၣ်ဖုးဒံး. လၢအမိၢ်ပှၢ်ဖးပှၢ်တဆၢန့ၣ်န့ၣ် အနၢၤထီအဆူၣ်ထီဘီယံၢ်ဘီယီၤဒီတဒုတဲဝဲ. အဃိန့ၣ်ဒီးဖးယီၢ်ပှၤတဲမ့ၢ်ယါန့ၣ် တံၤပကဘၣ်မၤလဲၣ်, ပကဘၣ်လူၤဧါ, ပကဘၣ်လဲၤဧါ. ဘျီန့ၣ်တံၤကၠီၤလူၤန့ၣ်ဒီးမးနီၤ, နလဲၤဒီးနလူၤလီၤ, နလူၤဒီးနလဲၤလီၤ. အအိၣ်လၢတၢ်မဲာ်ညါလီၤ ပနၢ်စ့. အဃိန့ၣ်န့ၣ်န့ၣ် တံၤဟဲလူၤအီၤဒီးတုၤဖဲဖဲအံၤဒံးလီၤ. တံၤကဘၣ်လဲၤဒံး အဝဲသ့ၣ်န့ၣ် အနီၢ်ဒိၣ်နီၢ်ထီ, အခီၣ်ထီအဃိန့ၣ်န့ၣ် အဝဲသ့ၣ်မ့ၢ်စံၣ်တနံၤန့ၣ် ပကဘၣ်လူၤညီတနွံညါ, တံၤကၠီၤလူၤန့ၣ်တဲအီၤန့ၣ်. အဃိန့ၣ်ဒီးဖးယီၢ်ပှၤနာ်က့န့ၣ် တုၤလၢတံၤကၠီၤလူၤတဲအီၤဒ်န့ၣ်လီၤဒုဒီး အဝဲကနၣ်ထံဝဲနီၤ. ပနၢ်တဒုလၢယလူၤအီၤန့ၣ် ယပာ်ပနီၣ်လၢပနၢ်ဖးဒိၣ်, ပနၢ်မံၤဖးအူလံဒီး တုၤလၢတံၤကၠီၤလူၤတဲဝဲဒၣ်လၢအဖိဒံးလီၤဒုလၢအဒိၣ်ဆၢဒု, က ကမၤက့ၤသးယါလဲၣ်နီၤ ဖးယီၤပှၤန့ၣ်တဲ. တံကၠီၤလူၢ်န့ၣ်ကွၢ်ဝဲဖးယီၤပှၤဒုး ဘၣ်ဒီးဖးယီၤပှၤဒုးတၢ်ဆိကမိၣ်အါလံနီၤ. တံကၠီၤလူၢ်ဒီး ဖိဒိၣ်ဧၢ, တဘၣ်ဆိကမိၣ်အါတၢ်တဂ့ၤ, တ့ၢ်လီၤလၢဘျါအံၤပှၤသၣ်မံၤနၢၤအီၤ. ဖးယီၤပှၤတ့ၢ်လီၤအံၤလီၤနီၤ. တမံၤန့ၣ်ဒုး ဖးယီၤပှၤဒုးတပျံၤဘၣ်တၢ်ဘၣ်လံဒီးနီၤ. တိၢ်ဒီးလၢမိၤဆိဖးဒိၣ်တဂၤလီၤဒုး နၤဒူယၤဒူလီၤတဝဲဒဲး. ဖဲန့ၣ်တဘျီဒၣ် အီၣ်မ့ၤဝံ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 ၤ တဝံၤဝံၤ တံကၠီၤလူၢ်တဲဒၣ် ဖိဒိၣ်ပလဲၤလီၤ. လီၤဒုးဒီးဖးယီၤပှၤပျးထီၣ်ဝဲတံကၠီၤလူၢ်အခံဒီးလဲၤန့ၣ်နီၤ, ကလဲၤလီၤ. လဲၤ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 တဘိဘၣ်နီၤ, လဲၤလဲၤလဲၤတုၤဝဲထံကျိဖိတဘိဒီးခီ, လဲၤလဲၤလဲၤတၢ်ပၢၤခိၣ်လဲၣ်လဲၣ်နီၤ, တၢ်မုၢ်ထီၣ်ကစၢၢ်တပၤနာ်က့ဒီး အိၣ်ဒီးဘှ့ၣ်ခိၣ်တၢ်ပၢၤအိၣ်က့ၤ လဲၤလီၤ. လဲၤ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 တုၤဝဲလၢ ကစၢၢ်တဖျၢၣ်အခီၣ်ထံးလီၤန့ၣ် တံကၠီၤလူၢ်ကွၢ်ထီၣ်ဝဲန့ၣ်နီၤ, ဖိဒိၣ်, တၢ်ခုၣ်ဒီးကယီကယီလံ ဘှ့ၣ်ဒီးဘှ့ၣ်ပကၠီဒီးလီၤ. ကစၢၢ်သ့ၣ်တဖၣ်အံၤအိၣ်ပူတဃံးညါသးတဖျၢၣ်ဝံၤတဖျၢၣ် တဖျၢၣ်အံၤတဖျၢၣ် တဖျၢၣ်တဖျၢၣ်အိၣ်ညီလွံၢ်ဖျၢၣ်န့ၣ်, အဃိန့ၣ်ဒုး ဖိဒိၣ်နကွၢ်ကွၢ်ကွၢ် ကစၢၢ်တခါအံၤမ့ၢ်ပထီၣ်ကပၤဒံးယါနီၤ. ဖဲန့ၣ်ဖးယီၤပှၤအီၤဒုး တမ့ၢ်လၢတၢ်လဲၤခီဖျိလၢပှၢ်သ့ၣ်အိၣ်အါဒံးဘၣ်ဒီး ကွၢ်ဝဲကစၢၢ်တခါန့ၣ်ဒုးလီၤလၢဘှ့ၣ်လီၤ ပကၠီထံလီၤတစဲးတစဲး, လၢဖးယီၤပှၤတဲဒီးတံဒီးကျဲအိၣ်လီၤမး, ပနၢ်ဖးဒိၣ်သ့ၣ်တဖၣ်အံၤက့ၤထီၣ်ဝဲအကျိၤဖျါလီၤနီၤ ဖဲန့ၣ်အခီၣ်လီၢ်သ့ၣ် တဆူတဆူဖးဒိၣ်ဒံးဧါ. ဖဲန့ၣ်န့ၣ်ဖါတံၢ်ဒီးပထီၣ်တပာ်လၢၤဘၣ် ဖိဒိၣ်, ဖးယီၤပှၤတဲတပာ်လဲၣ် တံၢ်ပဟဲလၢန့ၣ်မးကစၢၢ်ဒိၣ်န့ၣ်ဒီး ကွၢ်ထီၣ်ဝဲလၢကစၢၢ်ဂၤန့ၣ် အဒီခိၣ်န့ၣ်ကွၢ်ဝဲတဖျါလၢၤဘၣ်နီၤ, ဘှ့ၣ်တဝံလီၤတၢ်ခံပံၤ. ဖဲန့ၣ်န့ၣ် ဖါတံၢ်ကၠီၤလူၢ်န့ၣ်ဒီးန့ၣ် ဖိဒိၣ် ကစၢၢ်ဂၤတမ့ၢ်အအိၣ်တဖျၢၣ်တကးဘၣ်, နကွၢ်ကွၢ်မ့ၢ်ထံ တၢ်တဝံအကျါဖဲန့ၣ် နဆိကမိၣ်တၢ်မနုၤလဲၣ်, နဆိကမိၣ်မူခိၣ်တၢ်အၢၣ်ကပိာ်လိၤတမ့ၢ်ဘၣ်, ကစၢၢ်သ့ၣ်တဖၣ်အံၤထီၣ်ပူတဃံလီၤသး. မ့မ့ၢ်လၢပနၢ်သ့ၣ်တဖၣ်အဂီၢ်န့ၣ်န့ၣ် အဝဲသ့ၣ်စံၣ်ထီၣ်ဝဲန့ၣ်န့ၣ် တၢ်ချံအီၤဒီးတကးဘၣ်, တၢ်ကိးအီၤဒီးတကးဘၣ်, တၢ်စူၤအီၤဒီးတကးဘၣ်, အဝဲသ့ၣ်န့ၣ်အဘ့ၣ်တီၣ်ဆူၣ်တီၣ်. မ့မ့ၢ်လၢပဝဲဒၣ်န့ၣ် ဘၣ်ပလီၢ်သးတကဲး ဖိဒိၣ်. ဒီးဖးယီၤပှၤတဲဒီးပလဲၤခီခီဒီးပမၤက့ၤမ့ၢ်အိၣ်ခီခီယၤတံၢ်, တံၢ်ကၠီၤလူၢ်ဒီးဖိဒိၣ်တမ့ၢ်ဘၣ်, ပလဲၤထီၣ်ဒုး ကစၢၢ်တခါအံၤန့ၣ်န့ၣ် တၢ်ခုၣ်ထဲထဲအံၤနီၤ, ပအိၣ်ဖဲကစၢၢ်ဝဲတၢ်ချံၣ်ထဲထဲအံၤန့ၣ် နထီၣ်ကွၢ်တဖျၢၣ်ဝံၤ, နထီၣ်ဒီးသီတဖျၢၣ်န့ၣ် ချံၣ်ဒိၣ်ထီၣ်လီၤတံၢ်ဒီး မ့ၢ်ဂ့ၢ်ဒ်လဲၣ်န့ၣ်န့ၣ် ပကၠီၤထံလၢကစၢၢ်ဖးဒိၣ်လၢန့ၣ် သၢဖျၢၣ်လွံၢ်ဖျၢၣ်န့ၣ်န့ၣ် အဟဲလီၤဆဲးက့ၤဖဲကစၢၢ်ခီၣ်ထံးဖဲမးနီၤ. နကွၢ်ကွၢ်မူခိၣ်တစူၤဘၣ် ပကၠီၤထံအိၣ်ဒၣ်န့ၣ်, အဃိန့ၣ်နဘၣ်သ့ၣ်ညါတဲဝဲဒၣ် ပကၠီၤထံအိၣ်လၢကစၢၢ်ဖးဒိၣ်အဖီခိၣ်ဟဲလီၤဆဲးမး. ဖးယီၤပှၤဆိကမိၣ်ထံမ့ၢ်ဒီးနီၤ, မူခိၣ်တစူၤနီတမံၤဒီး ကစၢၢ်ခါဘၣ်စုကၠီၣ်ပသံးလၢထံနီၤ, အဃိန့ၣ်န့ၣ် ဖါတံၢ်တဂၤန့ၣ်ဒီးန့ၣ် ဖါတံၢ်ကၠီၤလူၢ်ဒီးန့ၣ် ကစၢၢ်ယဲတံၢ်ထီၣ်ကမၣ်ဘၣ်တဘျီလံ. တံၢ်ထီၣ်ကမၣ်ဘၣ်တဘျီန့ၣ် တံၢ်ဘူးကသံအီၤတဲဝဲ, ကဲဒၣ်ထီၣ်ဒီးတၢ်ချံၣ်ဒိၣ်ထီၣ်ဒိၣ်ထီၣ် ထီၣ်ဒီးချံၣ်ဒိၣ်ထီၣ်ဒိၣ်ထီၣ် ထီၣ်ဒီးဆိကမိၣ်သးကပၤဒီးတအိၣ်ကဒီးတဖျၢၣ်တဲဝဲ. ဖဲန့ၣ်လီၤဖးယီၤပှၤတဲဒၣ်တံၢ်ဧၢ, တၢ်ဝဲသးတီၤတဘၣ်ဘၣ်, နမ့ၢ်တပာ်ဘၣ်ဒီး ဘၣ်တဘၣ်သးထီၣ်လံတဲဝဲ. တံၢ်တဲနထီၣ်ဒီး လၢနကသံညီပတီၢ်ဒုးတအိၣ်ဘၣ်, နာ်က့ဒုးလၢ ကတူၢ်ဘၣ်တၢ်ဖးနးညါ တၢ်ချံၣ်. ဒီးဖးယီၤပှၤန့ၣ်တဲဒၣ်ဒ်န့ၣ်, မ့ၢ်အန့ၣ်ဘၣ်မၤလဲၣ် ဒ်ပနၢ်သ့ၣ်တဖၣ်ထီၣ်ဖဲလီၤဒီး တံၢ်ယၤန့ၣ်တဲန့ၣ်နီၤ, ကစၢၢ်ဝဲဒၣ်တံၢ်ကဟဲက့ၤထီၣ်စၢၤက့ၤနၤလၢတၢ်မ့ၢ်ကိၢ်ဒီး, ခဲခဲအံၤန့ၣ် တံၢ်ကလဲၤတရံးလၢကစၢၢ်ကပၤတကပၤ, ပကလဲၤတရံးကွၢ်ကွၢ်, မ့ၢ်ကျဲအံၤကဖျိထီၣ်က့ၤဧါ, လၢကစၢၢ်ခီၣ်ထံးဒီးကတရံးဝဲမး တထီၣ်လၢကစၢၢ်ဘၣ်မး. ဖဲန့ၣ်လီၤဖးယီၤပှၤကနၣ်ဝဲခိၣ်လိၤထီၣ်ယဲၢ်, ဒီးတရံးဝဲန့ၣ် ဒီဖိဒိၣ်ပၢ်တံၢ်ခံဂၤန့ၣ်, အဃိန့ၣ် မုၢ်ထီၣ်ကစၢၢ်ဒုးတထီၣ်ဒံးဘၣ်နီၤ, ကစၢၢ်ဖးဒိၣ်တဘျုးဖျၢၣ်ညါ ပှၢ်တဘျုးဘ့ၣ်ညါ ထီၣ်ဝဲကစၢၢ်လွံၢ်ဖျၢၣ်န့ၣ်မ့ၢ်ပာ်န့ၣ်, ထီၣ်ဝဲတန့ၢ်ဘၣ်. တၢ်ချံၣ်ဆၢကတီၢ်ဒုးနထီၣ်တန့ၢ်ဘၣ် ကစၢၢ်ထီန့ၣ်, တၢ်ချံၣ်ဒိၣ်မးနီၤ. အဃိန့ၣ် ဖးယီၤပှၤန့ၣ် ပိာ်ဝဲအတံၢ်ခံဒီးအတံၢ်န့ၣ်လဲၤက့ၤဝဲကယီကယီကယီဒီး လဲၤတရံးဝဲလၢကစၢၢ်ခီၣ်ထံးတကပၤန့ၣ်နီၤ. လဲၤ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 နၢ်ဟူလၢ ဆီအိၣ်အိၣ်ထွံၣ်မီၤတၢ်သီၣ်နီၤ တဲဝဲ, ဆီအိၣ်အိၣ်ထွံၣ်မီၤတၢ်သီၣ်ဖးဒိၣ်က့ ဖဲန့ၣ်တဘျီဒီး ဖါတံၢ်ကၠီၤလူၢ်န့ၣ်တဲဒၣ်ဖးယီၤပှၤန့ၣ်, ဖိဒိၣ်ဝဲဒုး ပလဲၤတၢ်က့ၤတၢ်ဒုး ဒ်သိးပကဲပှၤကညီကစၢၢ်ခိၣ်အသိးဒုး ပတိၢ်လၢသဝီဒီး ပကဘၣ်ထီၣ်အိၣ်ဘှံးထီၣ်အိၣ်သါနီၤ. အဃိန့ၣ်ဒီး သဝီပူၤသ့ၣ်ဒီး တၢ်ကီတၢ်ခဲမ့ၢ်ဒီး ပကဘၣ်မၤစၢၤတိစၢၤ. ဒီးဖးယီၤပှၤန့ၣ်တဲဒၣ်တံၢ်ဒီးကွၢ်လၢနၤ, ဝဲဒုး ပလဲၤတကိးက့ၤတကိးဒီး ပအိၣ်တကိးလီၤယၤ. ဒီးတၢ်တဲဒၣ်လၢ ဖးယီၤပှၤန့ၣ်ဒ်သိး ဖါတံၢ်ကၠီၤလူၢ်တဲအီၤဒီး အဝဲဒၣ်ပျးဝဲဖါတံၢ်ကၠီၤလူၢ်ခံန့ၣ်, လဲၤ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 န့ၣ် တုၤဝဲလၢသဝီတဖျၢၣ်နီၤ ဒ်သိးအဝဲနၢ်ဟူပာ်ဝဲ ဆီအိၣ်အိၣ် ထိၣ်ကိးဆီကိးထွံၣ်မီၤတၢ်န့ၣ် လဲၤနုာ်လီၤဝဲလီၤဒုး သဝီဖိသ့ၣ်တဖၣ်န့ၣ်န့ၣ် ဖါတံၢ်ကၠီၤလူၤနုာ်လီၤဝဲန့ၣ် တီဝဲဘၣ်လီၤနီၤ တၢ်မနုၤမၤအသးမၤအသးန့ၣ် ဖါဝဲပှၤတဲဒၣ် တံၤဧၢ နကွၢ်ပှၤသဝီဖိဆၢ မ့ၢ်နကထီၣ်အိၣ်ဘှံးအိၣ်သါလၢဒီး နကထီၣ်မံထီၣ်ဂဲၤန့ၣ် မ့ၢ်အဆ့ပ့ၤက့ၤဧါ. တဘျီန့ၣ်လီၤဒုးဒၣ် ဒီဖိဒိၣ်ဖါတံၢ်ခံဂၤန့ၣ်န့ၣ် လဲၤလဲၤလဲၤဝဲလီၤဒုး ကၠီၤလူၤန့ၣ်တဲဖးယီၤပှၤန့ၣ် ဘၣ်နီတမံၤဘၣ်တဲဖိဒိၣ်, တၢ်လၢသဝီအါဖျၢၣ်န့ၣ် ကါအံၤလီၤနီၤ. အဝဲသ့ၣ်လဲၤလဲၤလဲၤဝဲတုၤလၢ ပှၤသးပှၢ်တဂၤဒၢးလီၤဒုး ကၠီၤလူၤန့ၣ်သ့ၣ်ညါဝဲလီၤ. ပှၤဝဲဒုး သဝီသးပှၢ်လီၤ. ကၠီၤလူၤလဲၤထီၣ်ဝဲလၢဒၢးပူၤန့ၣ် ပှၤတကိးနီတဂၤဘၣ်နီၤ သဝီဖိလၢအဂၤန့ၣ် သဝီသးပှၢ်န့ၣ်ထံၣ်လီၤကၠီၤလူၤလီၤဒုး တဲဝဲဒၣ်န့ၣ်နီၤ, ဒိၣ်ခွါသ့ၣ်ဧၢ, သုခံဂၤသုဟဲဖဲလဲၣ်က့ၤဝဲလဲၣ်. ပှၤတဟဲတုၤက့ၤတုၤကြီဘၣ်ပသဝီအံၤတဲဝဲ. တဲဒၣ်ဝဲဒုး ပဟးဒၣ်ပတၢ်ဒီး ပဆၢမုၢ်ပကထီၣ်ကွၢ်လၢမုၢ်ထီၣ်ကစၢၢ်, ကစၢၢ်ဖးဒိၣ်လွံၢ်ဖျၢၣ်ယဲၢ်ဖျၢၣ်န့ၣ် သၢဖျၢၣ်လွံၢ်ဖျၢၣ်န့ၣ် ပထီၣ်တန့ၢ်ဒီး ဒိၣ်ခွါဧၢ တၢ်ချံၣ်ဒိၣ်ဃိန့ၣ်ဖဲဖဲဖဲ ဒီးသဝီသးပှၢ်ဂၤန့ၣ် ဒီးခိၣ်ဆူၣ်ဝါဝါခါဆူၣ်ဝါဝါနီၤ ကၠီၤလူၤဒီးခိၣ်ဆူၣ်ဝါဝါခါဆူၣ်ဝါဝါလီၤ. ဖဲန့ၣ်တဘျီဒုး ကၠီၤလူၤန့ၣ်တဲအီၤန့ၣ်နီၤ, နအိၣ်နဆိးမၤသးယဲလဲၣ် ယကွၢ်နဒူဖိတဝီဖိသ့ၣ်န့ၣ် မဲာ်တဂ့ၤနါတဝါဘၣ်နၤဧၢ. သဝီသးပှၢ်ဒီးဖိဒိၣ် နသ့ၣ်ညါလီၤ. လါမ့ၢ်ပှဲၤလါမ့ၢ်ပှဲၤန့ၣ်န့ၣ် ပှၤတဝီဖိလီၤ မးတဂၤတဂၤမးမးနီၤ တလါန့ၣ်တဂၤန့ၣ် တၢ်လါပှဲၤတလါတဘျီ. အဃိန့ၣ် မ့ၢ်ဘၣ်ဝဲလၢနဟံၣ်ဒီးနသးဘၣ်ဒိ, မ့ၢ်ဘၣ်ဝဲလၢယဟံၣ်ဒီးယသးဘၣ်ဒိန့ၣ်. ဖဲန့ၣ်တဘျီဒုးဒီးဖးယီၤပှၤတဲ, ကၠီၤလူၤန့ၣ်တဲအီၤနီၤ မ့ၢ်သးပှၢ်ဧၢ, မ့ၢ်ဘၣ်လၢပှၤဒုးဒီးပသးတမုာ်ဘၣ်, မ့ၢ်ဘၣ်လၢနၤဒုးဒီးနသးတမုာ်ဘၣ်. တလါဒုး ကပှဲၤကဒီးဆံးလဲၣ် ကၠီၤလူၤန့ၣ်န့ၣ် ဆိကမိၣ်ဝဲနီၤလၢအသးပူၤန့ၣ်, တၢ်အံၤဒုးပကမံဖဲစှၤကီၤသီလီၤဒီး, လီၤဒုး သဝီသးပှၢ်န့ၣ် မၤဒုးအီၣ်ဝဲသ့ၣ်မ့ၤ မၤဒုးအီၣ်ဝဲသ့ၣ်ထံန့ၣ်, သဝီသးပှၢ်ဒီးပှၤကိးသုဒ်လဲၣ် ပှၤကိးသုဒ်လဲၣ်. ဘျီဒုးဒီးလၢ အဝဲဖးယီၤပှၤဒုးစံးဆၢဆိဝဲန့ၣ်, ယဲန့ၣ်ပှၤကိးယၤလၢဖးယီၤပှၤလဲၣ် တဲဝဲ. အါ မံၤဖျၢၣ်နၢ်ဟူဘၣ်နီတဘျီဘၣ် သဝီသးပှၢ်တဲဝဲ, လၢန့ၣ်ဂၤမးဒိၣ်ခွါနမံၤယါလီၤ. ပှၤကိးယၤလၢကၠီၤလူၤဝဲဒီး တဘျီလီၤသဝီသးပှၢ်တဲ အါ ကၠီၤလူၤဖဲသဝီလးခီဂၤန့ၣ်ဧါ. သဝီသးပှၢ်ဒီး ပှၤဝဲန့ၣ်လီၤ တဲဝဲ, ကၠီၤလူၤဒုးခံဂၤတအိၣ်ဘၣ်. သဝီသးပှၢ်ဒီး မ့မ့ၢ်ကၠီၤလူၤဂၤန့ၣ်ဒုး လဲၤတအဲၣ်လၢၤဘၣ်တဲဝဲ. ကၠီၤလူၤဝဲဒုး တၢ်ဃုဖးယံာ်လံ, တၢ်မၢပှၤလဲၤကိးန့ၢ်တၢ်ဖးယံာ်လံ, ပှၤလဲၤတတုၤဘၣ်လၢသဝီန့ၣ်, ပှၤလဲၤမ့ၢ်တုၤနၤတအိၣ်ဘၣ်, ဟးမးမးလီၤ. သုကဘၣ်အိၣ်ဖဲလီၤ, နကဲကၠီၤလူၤပတသ့ၣ်ညါဒီး ပှၤလၢကမၤစၢၤပှၤဒုးတအိၣ်ဘၣ် မ့ၢ်ကၠီၤလူၤလီၤတဲဝဲ. ဖဲန့ၣ်လီၤဒုး ကၠီၤလူၤန့ၣ်တဲအီၤနီၤ, ယဆိကမိၣ်တဲဝဲဒၣ် ယဆိကမိၣ်လၢလါန့ၣ် ကပှဲၤဆံးလဲၣ်တဲဝဲ. သဝီသးပှၢ်တဲ လါပီထီၣ်ဒံးလီၤ ခံသီသၢသီဒံးလီၤဒီး ကဘၣ်အိၣ်ဒံးတနွံဘျဲၣ်ဘျဲၣ်ခံနွံ. ကၠီၤလူၤတဲ နတၢ်န့ၣ်ဒုး ပအိၣ်လဲၤလိာ်သဝီပူၤဒုး သုလုၢ်အီၣ်ပှၤပ့ၢ်ဝဲလံ. သဝီသးပှၢ်တဲ လုၢ်အီၣ်နၤတပ့ၢ်ယါလဲၣ်လဲၣ်. နမ့ၢ်ဘၣ်အိၣ်ဒီနံၣ်သ့ၣ်န့ၣ်န့ၣ် နအိၣ်ဒီးပှၤတလီၤဒိဘၣ်. နမ့ၢ်လီၤဒိန့ၣ် နဘၣ်သ့ၣ်ညါလၢပလီၤဒိခဲလၢာ်အဃိမးနလီၤဒိလီၤ. သဝီသးပှၢ်နၤတၢ်ကတိၤဃ့ယံၤနီၤ. ဖဲန့ၣ်လီၤကၠီၤလူၤတဲဝဲ ကန့ၣ်ဒီးကန့ၣ်ယါ. ဖဲန့ၣ်လီၤဒုးဖးယီၤပှၤန့ၣ်န့ၣ် တၢ်ကၢၣ်ထီၣ်ဘၣ်အီၤလံနီၤ. အဝဲတမိၣ်သးအိၣ်လၢသဝီဘၣ်, အဝဲဒၣ်မိၣ်သးဟးလၢပှၢ်ပူၤလီၤ ဖးယီၤပှၤန့ၣ်နီၤ, တၢ်တဲသးဘၣ်ထွဲလၢပှၢ်. ဘျီဝဲတဲဝဲကၠီၤလူၤန့ၣ်နီၤ, လၢဖးကွၢ်ထံကပၤန့ၣ်နီၤ မံနီၤဝဲန့ၣ်, မံအီၤဒုး အဆၢအိၣ်တစဲးဖိ, ဒၣ်ဖါတံၢ်ကၠီၤလူၤ နဆိကမိၣ်ယါလဲၣ်. နကအိၣ်ညီဖဲဖဲခံနွံညါ, နတဲဆိကမိၣ်သး နတဲနဘၣ်ထွဲဒီးပှၤတဲဝဲ. ဟါ ဖိဒိၣ်ဂၤ, တုၤလၢပဟးလီၤလၢန့ၣ် သဝီစဲစဲန့ၣ် ပှၤယံၤလီၤ. တမ့ၢ်ခူဝ့ၢ်ပူၤဘၣ်, ကၠီၤလူၤန့ၣ်တဲဒၣ်ဖးယီၤပှၤန့ၣ်, နကွၢ်ဝဲဟံၣ်လီၢ်ခံမဲာ်ညါန့ၣ် တမ့ၢ်ပှၢ်ဘၣ်ဖိဒိၣ်. ဒီးဖးယီၤပှၤကွၢ်ဝဲဒီးဒၣ်ပှၢ်လဲၣ်လဲၣ်နီၤ. ဖဲန့ၣ်ဖးယီၤပှၤတတဲအပှၢ်လၢၤဘၣ်နီၤ. ကၠီၤလူၤအီၤဒုးဒၣ် ဖးယီၤပှၤတဲအီၤနာ်က့ ဝဲဆိဝဲဖးယီၤပှၤလၢပဲပဲအံၤလီၤဒီး ဒီးအိၣ်ဝဲန့ၣ်, ပတဲလၢဖုၣ်န့ၣ်, အိၣ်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 ဝဲလါပှဲၤလံ, မုၢ်လါပှဲၤလီၤနီၤ ခဲမနၤဒုး. အဃိန့ၣ်ဒီး သဝီသးပှၢ်န့ၣ် တဲဒၣ်ကၠီၤလူၤန့ၣ်နီၤ, ဖဲလဲၣ်နတၢ်ကူၣ်တၢ်ဆး နတၢ်ဖျဲတအိၣ်နီတမံၤဧါနီၤ, လါဒုးကပှဲၤလီၤ ခဲမနၤန့ၣ် ပှၤကညီကလီၤမၢ်လီၤ. ဖဲန့ၣ်ဘျီဒီး ကၠီၤလူၤန့ၣ်တဲဒၣ်နီၤ, တၢ်တၢ်ကူၣ်ဒီးအဂုၤအဂၤတအိၣ်နီတမံၤဘၣ်. ဃီကိးဘိဒဲးန့ၣ် ထုးထီၣ်က့ၤ ဖဲသဝီပူၤန့ၣ် ထုးထီၣ်က့ၤကိးဘိဒဲး, စံၣ်လီၤဆံၣ်ဆၣ်အ့ၣ်ဆၣ်နီတဂၤလၢၤတဂ့ၤ. ဖိသၣ်တုၤလၢသးပှၢ်န့ၣ် စံၣ်လီၤနီတဂၤလၢၤတဂ့ၤ. တုၤလၢဃဲမိၢ်တဂၤမ့ၢ်ပှ့ၤထီၣ်န့ၣ်, ပှၤလၢစံၣ်လီၤတဂၤဒီး ယကျိပိာ်လီၤတဲဝဲ. ပှၤလၢစံၣ်လီၤတဂၤဒုးသးကျိပိာ်လီၤ. မ့ၢ်ပှၤကညီပှၤတဝီဖိအသးတီၤတဘၣ်ဘၣ်. မ့ၢ်စံၣ်လီၤတဂၤဒုးသးကျိပိာ်လီၤ. ဖဲန့ၣ်တဘျီဒုး သဝီသးပှၢ်န့ၣ် ကိးဖှိၣ်ဝဲဒူဖိတဝီဖိန့ၣ်, အဝဲအံၤဒုးခဲမုၢ်နၤနီၤ, တၢ်ဒုးသ့ၣ်ညါတၢ်ဒုးပလီၢ်တဲဝဲ. သုမ့ၢ်စံၣ်လီၤလၢသဝီ, သုမ့ၢ်စံၣ်လီၤလၢဟံၣ်ခီၣ်ထံးတဂၤဒုး သုသံလီၤ. ဖဲန့ၣ်လီၤပှၤဒူဖိတဝီဖိစဲန့ၣ်န့ၣ် တဲတကိးဝဲ, တဲတကိးပိာ်တကိး တဲတကိးသီၣ်ညါဂၤဂၤဂၤတဘျီဖိလီၤဒုး ကၠီၤလူၤန့ၣ်ကွၢ်ဝဲနီၤ, ကၠီၤလူၤအီၤဒုးဆ့ၣ်နီၤဒီးသဝီသးပှၢ်ဒီးဖးယီၤပှၢ်န့ၣ်, ကၠီၤလူၤကွၢ်ဝဲန့ၣ်နီၤ, သဝီဖိစဲန့ၣ် တဲတကိးတဘျီဖိလီၤဒုး တဲဒၣ်အၢ, မ့ၢ်ကန့ၣ်ဒီးကန့ၣ်, သုကဘၣ်အ့ၣ်ဆါပာ်ဆံၣ်ဆါပာ် လဲၤဟးဖှံလဲၤဟးဃၢပာ် သဝီသးပှၢ်တဲအီၤ. ဖဲန့ၣ်န့ၣ် ကၠီၤလူၤကွၢ်ဝဲလၢသဝီဖိအကျါတဂၤန့ၣ်နီၤ, အတတဲတၢ်ဘၣ်နီၤ, ဖဲပှၤတဲတကိးပိာ်တကိး ပှၤတဲဟ့ၣ်ကူၣ်ဟ့ၣ်ဖးလိာ်သးဂၤန့ၣ်နီၤ, သဝီဖိတဂၤန့ၣ် အိၣ်မးကန့ၣ်လီၤ. အိၣ်မွဲမွဲ, မွဲစုကလးခဲန့ၣ်, ကၠီၤလူၤကွၢ်အီၤတဘျီ, ဖးယီၤပှၢ်ကွၢ်အီၤတဘျီ, သဝီသးပှၢ်ဒုးတီၤတဘၣ်ဘၣ်. ဖဲန့ၣ်တဘျီဒုး မုၢ်နၤယီၤထီၣ်လံ, ပှၤတစံၣ်လီၤလၢနီတဂၤဘၣ်နီၤ. တၢ်ဖးယီၤပှၢ်ဒီးကၠီၤလူၤဒုးဒၣ်ကွၢ်ဝဲဒၣ်လၢသဝီခိၣ်တဂၤ သဝီခံတဂၤဧၢ ပှၤတ့ထီၣ်နီၤဒီးလီၢ်ဒီးကျဲလၢကခိးခးတၢ်အဂီၢ်ဖဲသဝီပူၤဖဲန့ၣ်လီၤ. တၢ်သ့ၣ်န့ၣ်အိၣ်လီၤသဝီပူၤန့ၣ်, ပှၤတ့ထီၣ်နီၤလၢသ့ၣ်ခံသ့ၣ်ဖးဒိၣ်တခိၣ်ခံန့ၣ်, ဖဲသဝီသးပှၢ်ဟံၣ်ကပၤတၢ်ပျီပူၤသ့ၣ်ခိၣ်န့ၣ်န့ၣ်, ဖဲန့ၣ်တဘျီဒုးဒီတနၤန့ၣ်န့ၣ် တၢ်တသီၣ်တၢ်တသဲဘၣ် ထွံၣ်မီၤတၢ်တဘူၣ်လၢၤဘၣ်, ဒီးပှၤတစံၣ်လီၤနီတဂၤက့ဘၣ်နီၤ. အဃိန့ၣ်ဒီးဒီတနၤမုၢ်ဝါလီၤဒုးလါပှဲၤဝံၤ, မုၢ်ဆ့ၣ်ထီၣ်တဟါလီၤဒုးတမၤလၢၤသးဘၣ်. တဘျီန့ၣ်လီၤဒုး ဂီၤခီလၢပှၤလူၤကးလိာ်သး မ့ၢ်ပှၤသံဂၤဂၤ မ့ၢ်ပှၤလီၤမၢ်ဂၤဂၤနီတဂၤဘၣ်. ပှၤ ဖးယီၤပှၢ်ဒီးကၠီၤလူၤန့ၣ်တဲဒၣ် သဝီသးပှၢ်ဧၢ ပှဲၤအံၤဘၣ်လံ, တဘၣ်ဂဲၤလိာ်ကွဲဒီးပှၤတဂ့ၤ, ပကဲမိၤဆိပတၢ်လဲၤတၢ်က့ၤထီသုသ့ၣ်ညါ. သဝီသးပှၢ်တဲ ပတဂဲၤလိာ်ကွဲဒီးသုဘၣ်. အဝဲဒုးတၢ်တဒုဒုးသ့ၣ်ညါဝဲလံတီတီလံ, လၢ နသုခံဂၤဟဲအိၣ်ဖဲန့ၣ် တၢ်မ့မ့ၢ်တၢ်တဲပၠးလဲၣ် တဲတဘၣ်ဘၣ်. တၢ်တဒုဒုးသ့ၣ်ညါဝဲလံ. ဖဲန့ၣ်တဘျီဒုး သဝီသးပှၢ်န့ၣ် ကိးဖှိၣ်ဒီးသဝီဖိတဘျီနၤ. ဖဲန့ၣ်န့ၣ် ကၠီၤလူၤန့ၣ်ကွၢ်ဝဲန့ၣ်နီၤ, သဝီဖိလၢအဟဲမၤကၢအမဲာ်မွဲမွဲအိၣ်တဂၤန့ၣ်န့ၣ် တဟဲလၢၤဘၣ်နၤ. ဒီးသဝီသးပှၢ်တဲန့ၣ်နီၤ, ဝဲဒုး သုဆိကမိၣ်ဒ်လဲၣ်, ကၠီၤလူၤဒီးဖးယီၤပှၢ်ဒုး ကလဲၤလီၤ. ကၠီၤလူၤဒီးဖးယီၤပှၢ်ဒုးကဆဲးလဲၤလီၤ. သုဆိကမိၣ်ဒ်လဲၣ်, သုအဲၣ်ဒိးလၢအဝဲသ့ၣ်အိၣ်ခိးမၤစၢၤသုဒံးဧါ. ဖဲန့ၣ်ပှၤသဝီဖိဒီဒူၣ်န့ၣ်တဲနီၤ, ပအဲၣ်ဒိးလၢ ဖးယီၤပှၢ်ဒုးဒီးကၠီၤလူၤဒုးကအိၣ်ခိးမၤစၢၤဒံးပှၤလီၤ. မ့မ့ၢ်တနီၤနီၤန့ၣ်တဲဒၣ်ဒီး မိၤဆိဒၣ်တၢ်လဲၤထီတၢ်က့ၤထီဒီးလဲၤဒၣ်ဝဲက့ၤဒၣ်ဝဲနီၤ, ပမၤတံာ်တာ်အီၤလီၤ. ပကတူၢ်ဒၣ်ဝဲ, ဒီးဖးယီၤပှၢ်ကနၣ်ဝဲဒီးသးလီယ့ၣ်နီၤ, ကၠီၤလူၤသ့ၣ်ကနၣ်ဝဲသးလီယ့ၣ်. ဖဲန့ၣ်ပှၤသဝီဖိသ့ၣ်က့ၤပူၤကၠီလီၤဒီး ကၠီၤလူၤန့ၣ်စံးဝဲသဝီသးပှၢ်န့ၣ် ဖဲလဲၣ်, နသးပှၢ်ကံတဂၤန့ၣ် တဟဲလၢၤလဲၣ်. သဝီသးပှၢ်တဲသးပှၢ်ကံဖဲလဲၣ်, ဖဲမၤကဟဲဆၢထၢၣ်ဖဲဖဲအံၤန့ၣ်. သဝီသးပှၢ်တဲ ပှၤတဟဲဆၢထၢၣ်မနီၤဂၤမၢ်, ကၠီၤလူၤနဲၣ်ပၠးဖဲသ့ၣ်ခီၣ်ထံးန့ၣ်, ဖဲ ပှၤသဝီဖိအိၣ်ပှဲၤလီၤ တဲဝဲဒၣ် သးတလံၣ်နၤဘၣ်, ပှၤသဝီဖိအိၣ်ပှဲၤလီၤ. နတဲကဒီးမတၤဟဲဆၢထၢၣ်ဒီးတဂၤလဲၣ်. အလၢအဟဲဆၢထၢၣ်အဖၢၣ်မးဒီး ခိၣ်ဖၢတဘ့ၣ် တဲဝဲဒၣ်, ကူမးဒီး ဘီဘံၣ်ခီၣ်ထီ ဘီဘံၣ်လၢအအိၣ်လၢပှၤမၤလၢ ပဲာ်က့ကဖူၣ်ကဖူၣ်န့ၣ် ကၠီၤလူၤတဲအီၤ. ဖဲန့ၣ်သဝီသးပှၢ်ဆိကမိၣ်တဘၣ်ဘၣ်နီၤ, သဝီသးပှၢ်ဆိကမိၣ်လဲၤလိၤ သဝီသးပှၢ်ဆိကမိၣ်တဘၣ်ဘၣ်, သဝီသးပှၢ်ဒီးပှၤတဟဲကီၢ်နီတဂၤဘၣ်. ဖဲဖဲန့ၣ်န့ၣ်န့ၣ် သဝီသးပှၢ်န့ၣ် ဆိကမိၣ်ဆိကမိၣ်တဘျီဖိလီၤဒုး သဝီသးပှၢ်န့ၣ် ဘီပအၢၣ်ညါနီၤ, ဘီပအၢၣ်လီၤဒုး မၤသးသးမဲာ်ထံလီၤမဲာ်နိလီၤန့ၣ် တဲဒၣ် ဖိဒိၣ်ဧၢ ဖိဒိၣ်ဧၢ အိၣ်ခိးတကၠိ တဲဒၣ်. ဘျီသဝီသးပှၢ်န့ၣ် က့ၤထီၣ်လၢဒၢးပူၤလီၤဒီး အမါထိလီၤက့ၤန့ၢ်အီၤထံ, လီၤဒုးကၠီၤလူၤန့ၣ် ဟဲက့ၤထီၣ်အံၤ ဖးယီၤပှၢ်ဟဲက့ၤထီၣ်အံၤ. သဝီသးပှၢ်တဲ နတဲပှၤတဂၤန့ၣ်ဒုး တၢ်ထံၣ်တဘျီ တဲဝဲဒၣ်, တၢ်ထံၣ်တဘျီနီၢ်ကီၢ်လီၤ. ဖဲလါပှဲၤမုၢ်တနၤန့ၣ် တၢ်ထံၣ်မးတီတီ တၢ်ဟံၣ်မဲာ်ညါန့ၣ်, စးထီၣ်ဖဲဖဲတၢ်တနၤန့ၣ်ဒီး ဆူမဲာ်ညါလါပှဲၤတနၤဝံၤတနၤ တနၤဝံၤတနၤန့ၣ် ပှၤသဝီဖိန့ၣ် စးထီၣ်လီၤမၢ်ဖဲန့ၣ်. ပှၤဝဲန့ၣ်ဖဲနတဲပအိၣ်ဖှိၣ်မးကန့ၣ် နထံၣ်အီၤ တဲဒၣ်ကၠီလူၤန့ၣ်, ကၠီလူၤတဲအီၤဒီး ပထံၣ်ဝဲဟဲလၢပှၤကျါဒီး တအိၣ်သးပှၢ်ဒီးသးတထံၣ်ဘၣ် ပှၤဝဲန့ၣ်လီၤ. တၢ်ပကိးအိၣ်ဖှိၣ်ဒၣ်ဟဲမးလၢပကျါဒီး သ့ၣ်ညါဝဲဝဲဒီးသုအိၣ်ဖဲဖဲအံၤ, အဃိန့ၣ်ဒုး နသုမ့ၢ်အိၣ်ဖဲအံၤဒံးဒုး ပှၤဝဲန့ၣ်ဟဲတဘူၣ်ဘၣ်. ပှၤဝဲန့ၣ်ဒုးကလီၤမၢ်လီၤ. နသုမ့ၢ်လဲၤဒုး ပှၤဝဲန့ၣ်ကဟဲမၤဒၢၣ်ကဒါပှၤလီၤ. အဃိန့ၣ်ဒုး ပကမၤလဲၣ်. ကၠီလူၤဒီးသးတီၤတဘၣ်ဘၣ်. ကိးအိၣ်ဖှိၣ်ဒီးပှၤတဝၢဖိတဘျီ မ့ၢ်သ့န့ၣ်နီၤ, ကိးအိၣ်ဖှိၣ်ဒီးတဘျီဒီး တဲန့ၢ်ပှၤတဝၢဖိန့ၣ် လၢပကလဲၤလီၤ. နာ်က့န့ၣ် သးတလဲၤဘၣ်တဲဝဲ, သးကလဲၤအိၣ်ဖဲတဝီချၢလီၤ. ဒီးတဘျီလီၤဒုးဒီး တဝီသးပှၢ်န့ၣ် ကိးအိၣ်ဖှိၣ်ဒီးပှၤတဝၢဖိန့ၣ်, ကိးအိၣ်ဖှိၣ်ဒီးပှၤဟဲကဒီးဒီဒူၣ်ဒီထၢဒီး ပိၢ်တကိးတဲတကိးဒီး ဖိသၣ်သံသံပၢ်ပၢ် ပှၤကညီဖိယါနီၤ ဟဲအိၣ်ဖှိၣ်ဟဲဒီးဖိဒံဖိသၣ်ဒီးထွံၣ်ဒီးထီၣ်, ထွံၣ်ထီၣ်ဒုးတပၢ်ဘၣ်နီၤ ယတဲဒၣ်ယပိၢ်တစဲး. တဘျီလီၤဒုး တဝီသးပှၢ်ဒီးပှၤတဝီဖိန့ၣ်နီၤ, အဝဲဒုး မိၤဆိကၠီလူၤဖးဒိၣ်အံၤဒီး ဖိဒိၣ်ဖးယီၤပှၤဒုးကလဲၤလီၤ, ကလဲၤလီၤ. အဃိန့ၣ်န့ၣ် သုမ့ၢ်အိၣ်ဒီးပလီၢ်သုသး, လါဒုးပှဲၤမနၤကၢၤလီၤ, တနၤညါအံၤလါပှဲၤဒံးလီၤ, လါလီၤဒံးဘၣ်, လါလီၤတကဲဒံးလီၤ, အဃိန့ၣ်ဒုးပလီၢ်သး, မိၤဆိဖးယီၤပှၤဒီး မိၤဆိဖးဒိၣ်ကၠီလူၤကလဲၤလီၤ. တဘၣ်စံၣ်လီၤတဂ့ၤ, စံၣ်လီၤန့ၣ်စံၣ်လီၤလၢမုၢ်ဆါခီ တဘျီလီၤဒုး တဝီဖိစဲန့ၣ်တဲဒၣ်အၢယါ, ပစံၣ်လီၤတဘူၣ်လၢၤဘၣ်, ပကစံၣ်လီၤလၢမုၢ်ဆါခီလီၤ, မုၢ်နၤခီဒုးစံၣ်လီၤတဘူၣ်ဘၣ်. ဒီးတၢ်တဲဝဲဒၣ်မုၢ်နၤခီလီၤဒုးဒီး မုၢ်ဟါလီၤတစဲးမးနီၤ, ကၠီလူၤဒီးဖးယီၤပှၤန့ၣ် ပလီၢ်လီၢ်သးခံ ပှၢ်ပှၤခံဂၤဒုး တဲအဂ့ၢ်မုာ်တပှၢ်လီၤနီၤ, တၢ်ပှၤခံဂၤဒုးဒၣ် ဖးယီၤပှၤနာ်က့မိၤဆိဖးဒိၣ်လီၤ, ကၠီလူၤနာ်မိၤဆိဖးဒိၣ်လီၤ, ပလီၢ်လီၢ်သးခံလီၤ ပမၤသးဒ်သိးအလဲၤနီၤ လဲၤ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  ဖးယီၤပှၤဒုးတမ့ၢ်ဘၣ် ပိာ်အဖါတံၢ်တဂၤခံဒၣ် ဖါတံၢ်ဂၤလဲၤတရံးလဲၤတရံးလဲၤတရံး တလဲၤမဲာ်ညါလဲၣ်, လဲၤပဃုလဲၤပဃး, ဖးယီၤပှၤတသ့ၣ်ညါဝဲကၠီလူၤအတၢ်ဖျဲဘၣ်မး, ကၠီလူၤအီၤဒုးတဲဝဲဒၣ်သဝီသးပှၢ်လၢသးကလဲၤအိၣ်ဖဲသဝီချၢလီၤမးနီၤ, ပှၢ်ဖးယီၤပှၤပိာ်ကၠီလူၤအခံ ဖးယီၤပှၤအံၤန့ၢ်ထီၣ်ညီဒီး ဖါတံၢ်တဲမ့ၢ်တၢ်မၤကဒါနမဲာ်အီၤမ့ၢ် ဘၣ်လဲၣ်တဲဝဲ ကၠီလူၤန့ၣ်တဲဒၣ်, ဖိဒိၣ်ဧၢ ပိာ်ဖါတံၢ်ခံအီၤတဲဝဲဒၣ်, ပိာ်ဖါတံၢ်ခံတဲဝဲ, တဘျီလီၤဒုး ဖးယီၤပှၤတတဲအါလၢၤက့ဘၣ်, ဖးယီၤပှၤပိာ်ဝဲကၠီလူၤအခံန့ၣ်နီၤ, ပိာ်ပိာ်ပိာ်ကၠီလူၤတရံးတရံးတရံး ကၠီလူၤဟဲက့ၤကဒါဖဲသဝီချၢလီၤဒုး ဖးယီၤပှၤတီၤတဘၣ်လၢၤဒီး ဖးယီၤပှၤကွၢ်ဟ့ၣ်ဂီၤညီကၠီလူၤန့ၣ် ကၠီလူၤတဲအီၤ ဖိဒိၣ် ပိာ်တံၢ်ခံ ပိာ်တံၢ်ခံ, ဖးယီၤပှၤတတဲအါလၢၤက့ဘၣ်, ကၠီလူၤတဂၤထီၣ်မံကဒီးလၢသ့ၣ်ခံသဝီချၢကဒီးယၤလဲၣ်, တၢ်အံၤဒုးမုၢ်ဆ့ၣ်ဒီးပက့ၤလီၤသဝီဘူၣ်ဝဲလဲၣ် ဖးယီၤပှၤတဲအီၤ, ဆိကမိၣ်ပကလဲၤဒီးပဟံးစုကွၢ်မဲာ်ဒူဖိတဝီဖိဝံၤလံဒီး အိၣ်ဒီးဖဲဖဲအံၤဒုး မုၢ်ဝါထီၣ်ပက့ၤလီၤဃ့အီၣ်မ့ၤဘူၣ်ဝဲလဲၣ် ဖးယီၤပှၤတဲဒၣ်သးတဲကျၢၤလိာ်သးဒီး ကၠီလူၤတဲဖးယီၤပှၤန့ၣ်, သးတဲဘၣ်တၢ်ဂ့ၢ်ဒီးတဝီသးပှၢ်ဝံၤလံနီၤ တဘၣ်တဲအါတဂ့ၤ တၢ်ကနၢ်ဟူဝဲ, တဘျီလီၤဒီးအဝဲသ့ၣ်ခံဂၤန့ၣ် မံဝဲလၢသ့ၣ်ခံနီၤ, မံဝဲသဝီချၢလီၤ, တၢ်မ့ၢ်ယၤဒုးလၢတၢ်လီၤကဒ့လီၤကဒၢဒီးလၢၢ်ဖိလ့ဖိ လၢဘ့ၣ်ဘၣ်လ့ဘ့ၣ်ဘၣ်ဒီးသ့ၣ်ဖိဝၣ်ဖိ မံဝဲသဝီချၢလီၤ, တၢ်မ့ၢ်အဘၣ်လၢကျဲကပၤတကဲး, မုၢ်နၤခီဘျီဒုးန့ၣ် ထိၣ်ဖိလံၣ်ဖိတပှ့ၤလၢၤဘၣ်, ဒွဲၣ်ဖိတကံၤဖိန့ၣ်ဘှ့ၣ်လၢ မ့မ့ၢ်လၢတၢ်ဖုပှၢ်ဖဲအကူဒီးတၢ်ဆူၣ်တၢ်ဒံး ကူဒီးဘီဘုထီခီတၢ်ဆူၣ်တၢ်ဒံး တၢ်က့ညါ ဖၢၣ်ဒီးတခိၣ်ဖၢၣ်တဂၤဒုး လီၤဘဲဘၣ်လၢမနၤကီၤလံယၤသ့တဲဒၣ်ပိၢ်န့ၣ် ဟဲဝဲလံ ကၠီလူၤကွၢ်လီၤဝဲဃဲဃဲနီၤ, ကၠီလူၤကွၢ်လီၤဃဲဃဲန့ၣ်နီၤ ဟဲလံ, ဟဲန့ၣ်တဟဲလၢပှၢ်ပူၤဘၣ်, စံၣ်လီၤလၢဟံၣ်ပူၤလီၤ, လၢတဝီဖိအကျါဟံၣ်အကျါတဖျၢၣ်န့ၣ် စံၣ်လီၤဝဲဃဲ ကၠီလူၤကွၢ်ထံထံလီၤနီၤ, ဖးယီၤပှၤကွၢ်ထံထံ, ကၠီလူၤကွၢ်ထံထံ, စံၣ်လီၤဝဲဃဲဃဲနီၤ, စံၣ်လီၤဝဲဃဲဃဲလီၤဒုး စံၣ်လီၤတုၤလၢဟံၣ်ခီၣ်ထံးလီၤနီၤ, အမဲာ်ချံန့ၣ်လူၤကညီလၢတဝီသးပှၢ်ဟံၣ်န့ၣ်နီၤ, ကွၢ်ဟ့ၣ်သ့ၣ်တဝီသးပှၢ်နီၤ ပံပံဒီးပသံအစုန့ၣ်နီၤ, အ့ၣ်မၤသးဒ်သိးပှံၢ်ထီၣ်ပသံတၢ်အိၣ်ဝဲတသ့တဘၣ်လၢၤဘၣ်နီၤ, ပှၤကွၢ်ကညီတဝီသးပှၢ်ဟံၣ်န့ၣ် အမဲာ်ချံန့ၣ်ကပီၤညါဂီၤကၠီကလာ်နီၤ ပှၤဘၣ်ဒီးသးဟ့သးဆါသဝီသးပှၢ်ဖးဒိၣ်ညါ, တၢ်လီၤဘဲဖးဒိၣ်ညါန့ၣ်နီၤ, စံၣ်လီၤဝဲဟံၣ်တဖျၢၣ်န့ၣ် ကၠီလူၤတပာ်သူၣ်တပာ်သးအံၤဘၣ်နီၤ, ဟံၣ်တဖျၢၣ်န့ၣ်န့ၣ် မ့ၢ်ဟံၣ်မတၤလဲၣ်. အဃိန့ၣ်ဒီး ကၠီလူၤတဲဒၣ်ဖးယီၤပှၤန့ၣ်နီၤ, ဖိဒိၣ်နဆိကမိၣ်ယၤလဲၣ် ဝဲဒုး ပကဘၣ်လဲၤလီၤလၢသ့ၣ်ခီၣ်ထံးဒီးလဲၤခးတံၢ်အီၤတဂၤ, ပကဘၣ်အိၣ်တ့ၢ်လၢသ့ၣ်ခံဒီးခိးခးဒီသဒၢတဂၤ, နဆိကမိၣ်နကမၤလဲၣ်ဂၤလဲၣ်. ဖးယီၤပှၤတဲပှၢ် လၢတၢ်တဂၤအံၤအဃိဒီး ပဘၣ်အိၣ်တ့ၢ်ဝဲသ့ၣ်ဖဲတနွံနွံခံနွံနွံဒီး ဘၣ်ကိးမံကိးဂဲၤ တၢ်ကလဲၤလီၤလၢသးပှဲၤဒံး တၢ်သးတမံဘၣ်. ကၠီၤလူၤတဲအီၤ ဖိဒိၣ်, နသးမိၢ်ကန့ၣ်ဒုး တမ့ၢ်လၢနမၤတၢ်ကနၢၤဘၣ်. တၢ်လၢနသူၣ်ဒိၣ်သးဖျိးန့ၣ် နမၤန့ၣ် အတဘၣ်ခဲလၢာ်ဘၣ်. အဃိန့ၣ် အိၣ်တ့ၢ်ဘၣ်အံၤလၢသ့ၣ်ခံ, နမ့ၢ်တၢ်ကမၤတၢ်န့ၣ်မၤဒံး နဒုၣ်နဒါအသိး, တဘၣ်မၤလၢတၢ်သူၣ်ဒိၣ်သးဖျိးညါန့ၣ်တဂ့ၤ. တၢ်လၢပသးဒိၣ်န့ၣ် ပဒုၣ်ပဒါဂ့ၤ ပမိၢ်ပပၢ်ဂ့ၤ ပအဲၣ်ဒိးမၤလီၤ. အဃိန့ၣ် အိၣ်တ့ၢ်လၢသ့ၣ်ခံ, ကၠီၤလူၤတဲအီၤ. ဖဲန့ၣ်ဖးယီၤပှၤန့ၣ် အိၣ်တကၠိၢ်ဖိလီၤဒုး မၤသးသးန့ၣ် လီၤကဆှၣ်က့ၤဒံးဧါ. ဘျီကၠီၤလူၤတဲအီၤန့ၣ် ခဲခဲအံၤဒုးန ready လံဧါ. တဲဒၣ်သးကလဲၤခဲခဲအံၤဒုး. ဖဲန့ၣ်လီၤကၠီၤလူၤပျၢ်လီၤဝဲန့ၣ် ဖးယီၤပှၤစံၣ်လီၤဝဲန့ၣ်, တၢ်တဒုန့ၣ်ဒုးအိၣ်တဝီခၢၣ်သးလီၤ. အိၣ်တဝီခၢၣ်သးလီၤ. ပှၤကညီလဲၤနကွၢ်န့ၣ်န့ၣ်, တၢ်ဖးယီၤပှၤဒုး ဒီးကၠီၤလူၤအီၤဒုးတဲပာ်တဝီဖိဒီး, စံၣ်လီၤနီတဂၤလၢၤတဂ့ၤ. သုမ့ၢ်စံၣ်လီၤတဂၤဒုး သုသံလီၤ ပှၤကညီဂ့ၤမတၤဂ့ၤ. ပှၤဝဲစံၣ်လီၤဒုးတမ့ၢ်ပှၤကညီဘၣ်. တၢ်အဃိန့ၣ်လီၤဒုး တၢ်တဲဝဲလၢ ဖးယီၤပှၤန့ၣ် ဒ်သိးလၢအဖါတံၢ်ကၠီၤလူၤတဲအီၤဒီးလဲၤလီၤဝဲန့ၣ်, အကျိတခိၣ်တ့ၢ်လီၤပာ်ဝဲပှဲၤပှဲၤန့ၣ်, လဲၤလီၤဝဲလိၤလိၤလီၤ. အဒုး အဖါတံၢ်ကၠီၤလူၤန့ၣ် ကွၢ်လီၤန့ၣ်လီၤ. ဟဲ ဟဲ, လဲၤလီၤလိၤလိၤကျဲပူၤတဂ့ၤသုတဲဝဲ, အကထံၣ်နၤ အကထံၣ်နၤတဲဝဲ. အဒုးဖးယီၤပှၤန့ၣ် လဲၤကီးတရံးဝဲလၢပှၤဟံၣ်ကပၤလၢ ထီကပိၤဆီကပိၤတကပၤ, ထီဆီဆၢနာ်က့တသီၣ်ဘၣ်စ့ၢ်နီၤ တုၤလၢပှၤတဂၤန့ၣ်စံၣ်လီၤန့ၣ် တဘျီဖိလီၤဖးယီၤပှၤ လဲၤလဲၤလဲၤလီၤဒုး အဝဲဒၣ်ဘၣ်ယိၣ်ဝဲလၢကယီၢ်ဘၣ်ထွံၣ်ကယီၢ်ဘၣ်ထီအံၤဒီး လဲၤဝဲလၢထီကပိၤဆီကပိၤလီၤ တနီၣ်ကွၢ်တမဲာ်ညါဘၣ်. မ့ၢ်ကၠီၤလူၤအီၤဒုးကွၢ်လီၤလီၤ. အဖါတံၢ်သးပှၢ်ဖဲ အဝံအနါတဂၤန့ၣ်န့ၣ် အိၣ်ဒီးကူဒီးဘီဘံၣ်ဖးထီဆူၣ်အဒံးတဘ့ၣ်န့ၣ် လီၤမၢ်မးလၢကၠီၤလူၤအမဲာ်ချံပူၤလီၤနီၤ, လီၤမၢ်ဖၠူၣ် လီၤဖးယီၤပှၤကွၢ်ဃီၤက့ၤဝဲလၢ စံၣ်လီၤဝဲဟံၣ်တဖျၢၣ်န့ၣ် အခီၣ်ထံးန့ၣ် ဖးယီၤပှၤတထံၣ်လၢၤဘၣ်နီၤ. အိၣ်ဖးယီၤပှၤတထံၣ်လၢၤဘၣ်လီၤဒုး ဖးယီၤပှၤတပျံၤဘၣ်. ဖးယီၤပှၤကျ့ၣ်ထီၣ်ကဒါလၢကၠီၤလူၤန့ၣ်နီၤ. ကၠီၤလူၤဂ့ၤဂ့ၤခိၣ်ယဲန့ၣ်န့ၣ် ခီပညီဒုးကၠီၤလူၤန့ၣ်တထံၣ်လၢၤဘၣ်မးနီၤ. တၢ်တဂၤန့ၣ် လီၤမၢ်ဝဲအဝဲသ့ၣ်မဲာ်ချံပူၤလီၤ. မ့မ့ၢ်ဖးယီၤပှၤဒုးတလီၤမၢ်လၢအမဲာ်ချံပူၤဘၣ် မုၢ်ကီၢ်ဒၣ်ဝဲကွၢ်လၢထွံၣ်ဖိထီဖိ တဘျီလီၤဒုး ကၠီၤလူၤန့ၣ်ဝါက့ၤအစုန့ၣ်နီၤ ဒ်သိးလၢဟဲက့ၤထီၣ်က့ၤ ဟဲက့ၤထီၣ်က့ၤယဲန့ၣ် အဖးယီၤပှၤန့ၣ် က့ၤစံၣ်ထီၣ် က့ၤထီၣ်ဝဲ က့ၤထီၣ်ဝဲကယီကယီန့ၣ်နီၤ. က့ၤထီၣ် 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 တတုၤလၢသ့ၣ်ခံလၢာ်နီၤ. တၢ်သးပှၢ်န့ၣ် ဖျါထီၣ်မးဖဲအမဲာ်ညါတတီၤန့ၣ်နီၤ. တၢ်သးပှၢ်န့ၣ် တဲတၢ်တဘၣ်ဘၣ် အငါအါလီၤ တဲဒ်သိးလၢ တၢ်တမ့ၢ်ပှၤကူပှၤကညီဝဲယါ တဲတၢ်တဘၣ်ဘၣ်နီၤ. တဲတၢ်တဘၣ်ဘၣ်အိၣ်ယါန့ၣ်န့ၣ် ပှံၢ်ထီၣ်ဝဲဖးယီၤပှၤဖးဒိၣ်ညါနီၤ. အနီၢ်ကီၢ်န့ၣ် ဖးယီၤပှၤဒီးအကၠိဖးဆူၣ်လံနီၤ နာ်က့ကၠီၤလူၤန့ၣ်ဆူၣ်ဒံးမးနီၤ. အဃိန့ၣ်န့ၣ် အဝဲပှံၢ်ထီၣ်ဝဲဖးယီၤပှၤဒီး တုၤလၢဖးကၠီၤလူၤန့ၣ်ထံၣ်ဝဲလၢ တၢ်တဒုအိၣ်တံၢ်တံၢ်ဝဲဒၣ် ဖးယီၤပှၤမဲာ်ညါလံလီၤဒုး ကၠီၤလူၤန့ၣ်သ့ၣ်ထီထဲလဲၣ်ဒုးတဲတဘၣ်ဘၣ်နီၤ တၢ်တဲဝဲအပိၢ်န့ၣ်န့ၣ် လၢသ့ၣ်ဒ့တရၢ်ပူၤမံဝဲအလီၢ်န့ၣ်နီၤ ဖူလီၤညါလၢသ့ၣ်ခီၣ်ထံးန့ၣ် ကၠီ ဖူလီၤကၠီန့ၣ် မ့မ့ၢ်ပှၤဒုးဖုလီၤဒုးခီၣ်ကၢ်လၢာ်နီၤ. တၢ်ကၠီၤလူၤန့ၣ်ဒၣ် ပှၤန့ၣ်နာ်က့ အိၣ်ဖျဲၣ်တၢ်ဂ့ၤတၢ်ဝါပာ်ယၤသ့ ကၠီအိၣ်ဘျီန့ၣ်န့ၣ် တၢ်တဒုန့ၣ်ဃၣ်ဝဲ အခိၣ်သၣ်ဃံလၢကၠီၤလူၤန့ၣ်နီၤ. ဃၣ်ဝဲလီၤဒုး ကွၢ်ဝဲပီတုၤဃီၤလၢကၠီၤလူၤအိၣ်လီၤနီၤ မဲာ်ချံန့ၣ်န့ၣ် ကၠီၤလူၤကျိပိၢ်လံ တၢ်တဒုန့ၣ်မဲာ်ချံလီၤတဲာ်ဝဲတဖျၢၣ်န့ၣ် တဘျီလီၤတၢ်တဒုန့ၣ် ကိးထီၣ်ပသ့ၣ်ထံၣ်န့ၣ်နီၤ. ကိးထီၣ်ဖးဒိၣ်ကံဒီးပှၤကညီဒီး ကိးထီၣ်ဂၤပှၤကညီဒီးနီၤ. မ့ၢ်ပှၤသဝီဖိညါန့ၣ်န့ၣ် သဝီသးပှၢ်ညါန့ၣ်န့ၣ်နီၤ နၢ်ဟူကျိပိၢ်လီၤ. တၢ်တဒုန့ၣ်ကိးလီၤဒုနီၤ သဝီသးပှၢ်ဆိကမိၣ်ဒုးဝဲဒုး မိၤဆိလီၤတဂၤလံဧါ မ့မ့ၢ်မိၤဆိဒုးမၤနၢၤလံဧါ ကိးထီၣ်ဒိၣ်တၢ် ကိးထီၣ်ကိးထီၣ်ကိးထီၣ်တဘံယၤဖိလီၤလီၤန့ၣ် လီၤဃံဆဲးထူခံဖဲန့ၣ်နီၤ. ဖဲန့ၣ်တဘျီဒုး ကၠီၤလူၤန့ၣ်တဲဖးယီၤပှၤန့ၣ်နီၤ ခးတံၢ်တဲဝဲဒၣ် ခးခး ဒီးဖးယီၤပှၤန့ၣ် ထိၣ်တံၢ်ဝဲန့ၣ်နီၤ မးတထိၣ်ကၠီၤကၠိဝဲဘၣ် ထိၣ်တံၢ်ဝဲအကျိခိၣ်ဒီး တၢ်တဂၤအံၤအသးနါပှၢ်န့ၣ် ထိၣ်တံၢ်ဘူးဘူးခးဝဲန့ၣ်န့ၣ် အကျိထူကဒါက့ၤဝဲန့ၣ် အကစၢ်နာ်က့ဖျိးအီၣ်ထီၣ်ခိၣ်ပူၤအံၤလီၤနီၤ. န့ၣ်တဘျီဒုး အဝဲသ့ၣ်န့ၣ်န့ၣ် ကိးဃီၤကိးဝဲဘၣ်ဒူဖိတဝီဖိဒီးသဝီသးပှၢ်သ့ၣ်န့ၣ် တဲဒၣ်န့ၢ်လံန့ၢ်လံ. တဘျီန့ၣ်သဝီသးပှၢ်သ့ၣ် ဂီၤဒၣ်လီၤဒုး ကိးဖှိၣ်ဝဲပှၤတဝီဖိန့ၣ် လၢဟံၣ်ခီၣ်ထံးန့ၣ်, တဲဒၣ်မိၤဆိ ကၠီၤလူၤမၤန့ၢ်ပှၤန့ၢ်လံ, ပှၤသဝီဖိတနီၤနီၤကမၢကမၣ်နၤ, ကၠီၤလူၤလဲၤတၢ်လံတမ့ၢ်ယၤ. အဝဲသ့ၣ်တဲကျၢၤက့ၤသးတၢ်ဂ့ၢ်တၢ်ကျိၤန့ၣ် ကၠီၤလူၤတလဲၤဘၣ်, ကၠီၤလူၤမၤဝဲဒ်သိးတၢ်တဒုအံၤ, ကၠီၤလူၤလံၣ်အီၤကန့ၢ်လီၤ. မ့မ့ၢ်တဲတီတီန့ၣ် ကၠီၤလူၤမၤဘၣ်ဝဲဘီလီၤနီၤ တၢ်တဒုအံၤနီၤ. ကၠီၤလူၤဖုလီၤလၢသ့ၣ်ကၠီၤန့ၣ်န့ၣ် အဝဲဒၣ် ကၠီၤလူၤလီၤတဲာ်သီၣ်လီၤဝဲကွၢ်ဝဲကၠီၤလူၤလီၤ ကၠီၤလူၤခးလိာ်အီၤဒံးဧါ. ဖဲန့ၣ်တဘျီဒုးသဝီဖိန့ၣ် တဲဒၣ်မတၤမၤသံလီၤ. ကၠီၤလူၤတဲဒၣ်တမ့ၢ်သးဘၣ် သးဖိဒိၣ်ဖးယီၤပှၤ, ဖးယီၤပှၤခးတံၢ်ဝဲအသးနါပှၢ်န့ၣ်, အနီၢ်ကီၢ်ဒုးကၠီၤလူၤခးဝဲလီၤမးနီၤ. ကၠီၤလူၤန့ၣ်တအဲၣ်ဒိးဟံးအမံၤဒိၣ်ဒိၣ်ဘၣ်. ဖးယီၤပှၤတဲတမ့ၢ်သးက့ဘၣ် သးတံၢ်ခးဆိဝဲတထံၣ်လံ, သးဝဲသးခးသံက့ၤလီၤ. တၢ်မ့ၢ်အသးတံၢ်ခးဘၣ်ဒိဆိဝဲလံ. ပှၢ်သဝီဖိစဲန့ၣ်ကွၢ်ဝဲဒ်န့ၣ်န့ၣ်, ဒီးမ့ၢ်မတၤ အမိၢ်အပၢ်တဂၤလဲၣ် တဲဝဲဒၣ် ဖုသးပှၢ်ဂၤမ့ၢ်မတၤယံၤလဲၣ်. ပှၤဝဲအံၤလၢ တဲဝဲဒၣ် ပှၤလၢအအီၣ်တၢ်လၢလါပှဲၤန့ၣ်, သဝီသးပှၢ်တဲပှၤဝဲအံၤလီၤ. ပှၤသဝီဖိတနီၤနီၤတနာ်ဘၣ်နီၤ, တဲဒၣ်ဘၣ်တဘၣ်န့ၣ်, တၢ်အီၣ်တၢ်န့ၣ် ကဘၣ်မ့ၢ်လၢဘီၣ်သိၣ်တၢ်ကဝဲၤသ့ၣ်နီၤ, ပှၤဝဲကမ့ၢ်လီၤလၢအဟဲ ဘၣ်ကျဲက့ၤဘၣ်ကျဲဒီးဟဲဖဲဖဲအံၤဒီး မိၤဆိခံဂၤခးဝဲသ့ၣ်နီၤ, တၢ်အီၣ်တၢ်ကဘၣ်အိၣ်သးသးတဒု. ကၠီၤလူၤတဲသုမ့ၢ်တဲယၤဒုး ယတသ့ၣ်ညါလၢၤယဲၢ်ဘၣ်, သုမ့ၢ်တဲယၤန့ၣ်ဒုး, တၢ်မ့ၢ်ယၤတၢ်လၢယသ့ၣ်ညါဒုး ပှၤဝဲအံၤတမ့ၢ်ပှၤဂ့ၤဘၣ် ကၠီၤလူၤတဲအီၤ. ဖဲန့ၣ်လီၤဒုးပှၤတဝီဖိစဲန့ၣ်တဲ, နတၢ်အံၤမ့ၢ်ယၤမိၤဆိကၠီၤလူၤဧၢ, ပှၤပာ်ကဲနၤလၢမိၤဆိဖးဒိၣ်ညါဒီး နဟးမၤကြီတၢ် နဟးဂၢ်ကြီတၢ်သွံၣ်တဂ့ၤ. ကၠီၤလူၤတဲဝဲမ့ၢ်နၤ, ပှၤဝဲအံၤလီၤ. တဘျီလီၤဒုး, ကၠီၤလူၤတဲဒၣ်မုၢ်ဂၤဟဲလီၤဝဲသ့ၣ်အံၤဟံၣ်တဖျၢၣ်န့ၣ်တဲဝဲ, သဝီသးပှၢ်ကွၢ်ဝဲနီၤ, ဟံၣ်ဖျဲၣ်ဖျၢၣ်လၢသဝီသးပှၢ်ဒီး, ကၠီၤလူၤတဲအန့ၣ်န့ၣ် ဟံၣ်တဖျၢၣ်န့ၣ်န့ၣ်, သဝီသးပှၢ်ကွၢ်ဝဲအိၣ်မးလၢချၢၣ်ဖးဒိၣ်ကဟုကညီၢ်တခိၣ်နီၤ, တပြံတၢ်ဘၣ်ချၢၣ်ခိၣ်ဒုး. ဖဲန့ၣ်လီၤဒုးသဝီသးပှၢ်တဲ တၢ်န့ၣ်တမ့ၢ်ဟံၣ်ဧါ ကၠီၤလူၤ နကွၢ်ကွၢ်မဲာ်ထံ ကၠီၤလူၤတဲဝဲဟံၣ်ဧါ သးကွၢ်န့ၣ်, ဖးယီၤပှၤတဲဟံၣ်ဧါ, ပှၤသဝီဖိနံၤထီၣ်ညီဒီဒူၣ်နီၤ, ပှၤနမိၤဆိခံဂၤဒုးတပံလၢၤဘၣ်တဲဝဲ. တဘျီလီၤဒုး, ကၠီၤလူၤတဲဒၣ်သုမ့ၢ်တနာ်ဘၣ်န့ၣ်နီၤ, လါမ့ၢ်ပှဲၤန့ၣ်သုကွၢ်ကွၢ်, တၢ်တဘၣ်လီၤနီတမံၤဘၣ် နာ်က့သုကွၢ်ကွၢ်လါမ့ၢ်ပှဲၤန့ၣ်နီၤ ချၢၣ်တခိၣ်အံၤန့ၣ်. တဘျီလီၤဒုး အဝဲသ့ၣ်တနာ်ဒံးကၠီၤလူၤ တနာ်ဒံးဖးယီၤပှၤဘၣ်နၤ တဲဒၣ်လၢ ပှၤကညီတဂၤဘၣ်တဘၣ် ဘၣ်တဘၣ်ပှၤကညီလီၤမးနီၤ. ဖဲန့ၣ်လီၤကၠီၤလူၤထူၣ်ဂီၤဝဲ ဖါတံၢ်သးပှၢ်ကူဘီဘ့ၣ်အိၣ်ဒီးဆူၣ်အဒံး ဘီဘ့ၣ်ထီၣ်ကီၢ်ဘ့ၣ်နီၤ. ကၠီၤလူၤထူၣ်တလၢ်ဝဲန့ၣ်န့ၣ် ဖါတံၢ်သးပှၢ်န့ၣ် အခံတကုာ်န့ၣ် အိၣ်မးဒီးမဲာ်ဖးထီတဘိ, ဒီးအကံဒုၣ်န့ၣ် အဆူၣ်အဒံးဝဲ ပှၤသဝီဖိပျံၤတၢ်ဖုးတၢ်ကလၢ်က့ၤစံၣ်, မ့မ့ၢ်လၢပိာ်မုၣ်တဆၢန့ၣ် ကိးပံကိးပၢ်ကိးအံၣ်ကိးအါနီၤ, ပှၤပိာ်မုၣ်ကိးဒုးသုကိးဘၣ်လီၤနီၤ, ယဲကိးတဘၣ်ဘၣ်. ကိးလီၤဒုး က့ၤစံၣ်ဖှိၣ်ဝဲလၢသဝီသးပှၢ်လီၢ်ခံတကပၤနီၤ. သဝီသးပှၢ်တဲခဲအံၤသုနၤလံဧါ, နၤလံ နၤလံ နၤလံတဲဝဲ, ပှၤအီၣ်ပှၤကညီဒုးပှၤဝဲလီၤတဲဝဲ. တဘျီလီၤဒုး ကၠီၤလူၤတဲဝဲဒၣ် သုတနာ်ယၤဘၣ်မ့ၢ်ဧါ, သုတဲဝဲဒၣ်ချၢၣ်တဖျၢၣ်အံၤတမ့ၢ်ဝဲဒၣ်တၢ်တဂၤယဟံၣ်ဘၣ်. တီတဘၣ်လၢၤယံၣ်ဘၣ်တဲဝဲဒၣ် ပတနာ်ဘၣ် ပတနာ်ဘၣ် ခီတၢ်ကီကဘၣ်ဘၣ်. ကၠီၤလူၤတဲသးကပျးဆိသုတချုးတၢ်လဲၤဘၣ်န့ၣ်, ကၠီၤလူၤဒွဲၣ်ထီၣ်ဝဲချၢၣ်ခိၣ်န့ၣ်န့ၣ်န့ၣ်, ချၢၣ်ခိၣ်န့ၣ် အူဒီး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 လီၤတဲာ်ဝဲန့ၣ်နီၤ. လီၤတဲာ်မးထဲလုၢ်ထဲနဲထဲထိၣ်ဒံးဆီဒံး, ဝဲလီၤတကူၣ်လီၤတကၢ်လီၤဂာ်လၢဟံးထူၣ်ဃာ်သံဝဲလၢပှၤအိၣ်လၢပျၢၤနီၤ. ဖဲန့ၣ် အဝဲသ့ၣ်နာ်က့ၤဝဲ ဘျီကၠီၤလူၤန့ၣ် ဟံးအီၣ်ဝဲသဝီသးပှၢ်န့ၣ် အဘုဘ့ၣ်ဝံသးတစဲးတမှဲဒီး ကၠီၤလူၤန့ၣ်ဒီးဖးယီၤပှၤန့ၣ် လဲၤကဒီးဝဲလီၤနီၤ. အဝဲသ့ၣ်ဆဲးလဲၤလီၤ. ဒီးလဲၤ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 ဝဲတဘိယံၣ်ဘၣ်တၢ်တဲဝဲ. အဃိန့ၣ်ဒီး ဖဲတၢ်ဂီၤခါဒီတကတီၢ်န့ၣ် အလဲၤဝဲန့ၣ် တၢ်လီၤတိၢ်လီၤဆီလၢအဂၤဂၤဒုးတအိၣ်လီၤနီတမံၤဘၣ်နီၤ. ဖဲတၢ်ဂီၤခါလီၤလဲၤဝဲကတီၢ်န့ၣ် ဒီးဘၣ်တနံၤန့ၣ်န့ၣ် တၢ်ဘူးကကိၢ်ထီၣ်လံ ဒီဖိဒိၣ်ပၢ်တံၢ်ခံဂၤန့ၣ်န့ၣ် မ့မ့ၢ်ဖးယီၤပှၤဒုးတၢ်ပျီၣ်ကတၢၢ်နၤ တၢ်ဘူးကကိၢ်ထီၣ်လီၤဒုး သ့ၣ်ညါဝဲလၢကထီၣ်ဘၣ်ကစၢၢ်လီၤဒုးကလူၤဘၣ်ဝဲ ပနၢ်ဖးဒိၣ်ခံဒုန့ၣ်ဒၣ်. န့ၣ် မ့မ့ၢ်လၢကၠီၤလူၤအီၤန့ၣ်လဲၤ အ့ၣ်အ့ၣ်ဆ့ဆ့လီၤပှၤန့ၣ်န့ၣ် ညီမၢလီၤလၢအဂီၢ်န့ၣ် တဘျီလီၤကိၢ်ထီၣ်ကယီကယီလီၤ ထိၣ်ဖိလံၤဖိသ့ၣ်ပှ့ၤထီၣ်ကမဲာ်စံၣ်ကၠီမုာ်မးနီၤ ဒီးအဝဲသ့ၣ်လဲၤန့ၣ် ဘျီဒုန့ၣ်န့ၣ် ဖဲဖဲန့ၣ်အိၣ်တခါနီၤ တချုးလၢအဝဲသ့ၣ်တိၢ်တၢ်ကီတၢ်ခဲဘၣ်န့ၣ်န့ၣ် ဖးယီၤပှၤဒီးကၠီၤလူၤန့ၣ် တိၢ်လီၤ တဲလီၤသးန့ၣ်နီၤ ပကမံဖဲဖဲ ကျဲတရၣ်ဖဲဖဲလီၤ တ့ၢ်တရၣ်ခီၣ်ထံးဖဲလီၤ တ့ၢ်တခိၣ်န့ၣ်ဒုး ပှၤကိးလၢတ့ၢ်တရၣ်ဒီးဘၣ်သ့ၣ်တြၢ်လီၤနီၤ. အတရၣ်ဒုးအိၣ်ပသ့ၣ်ညါန့ၣ် မ့ၢ်ပှဲၤတရၣ်လဲၣ်နီၤ နကွၢ်ထူၣ်ခံန့ၣ်န့ၣ် ကမံလၢခီၣ်ထံးလီၤ. မ့ၢ်ဂ့ၤဒ်လၢအဝဲသ့ၣ်ဟဲတဘျုး နၤတဘျုးနံၤလံနီၤ တတိၤလၢၤတၢ်ကီတၢ်ခဲဘၣ် ဆိကမိၣ်ဝဲတဘၣ်လၢၤနီတမံၤဘၣ်မး ကမံဝဲခီၣ်ထံးလီၤ. အဃိန့ၣ် တချုးမံဒီး ဒ်သိးညီနုၢ်န့ၣ်နီၤ ပတတဲလၢၤဘၣ် ဟဲဝဲကိးမုၢ်နၤကိးမုၢ်နၤန့ၣ် ဟးဃုခးအီၣ်န့ၣ်, ဖဲန့ၣ်ကၠီၤလူၤဒီးဖးယီၤပှၤန့ၣ် ဟးဃုခးအီၣ်ဝဲဒၣ်တစဲးဖိနီၤ ဖဲအလီၢ်ခီန့ၣ် ကဟဲက့ၤမံဝဲသ့ၣ်တြၢ်ခီၣ်ထံး, ကဃုခးအီၣ်တၢ်လၢကအီၣ်ဝဲလၢခဲမုၢ်ဆ့ၣ်အဂီၢ်မး, ဒီးတနၤန့ၣ် ကဟဲက့ၤဖီဝဲအဂီၢ်, ဒီးပျးထီၣ်လိာ်သးခံဒီးဟးဝဲနီၤ တဘိတယံၤဒီးတိၤက့ၤလီၤနီၤ. အဃိန့ၣ်န့ၣ် ဖးယီၤပှၤန့ၣ် လဲၤနုာ်လီၤဝဲလၢလ့ၣ်ကၢၢ်ကီၤလၤတစဲးဒီး ကၠီၤလူၤန့ၣ်ထီၣ်ဝဲလၢလ့ၣ်အဒီခိၣ်တကပၤ, လီၤဖးယီၤပှၤန့ၣ် ထံၣ်လီၤထံၣ်ဝဲလၢထိၣ်ကသွံတကသွံဒီးနီၤ, ထိၣ်တခါအံၤဒုးမ့ၢ်ထိၣ်မတၤက့လဲၣ်နီၤ, အကသွံညါန့ၣ် ဖးဒိၣ်ကၠံနီၤ, တပြံထုးဘၣ်, နာ်က့ တၢ်ဃဲအီၤဒုးတမ့ၢ်ထိၣ်ဝံထိၣ်နါဘၣ်မးနီၤ ထိၣ်ဖးဒိၣ်လီၤ. ဖဲန့ၣ်ဖးယီၤပှၤကိးကၠိဝဲအတံၤကၠီၤလူၤန့ၣ်, ဝဲဖးဒံးတဲဝဲဒၣ်, နကွၢ်လ့ဘျးတဲဝဲ, ကၠီၤလူၤကွၢ်လီၤဝဲလီၤဒီး ဖးယီၤပှၤတဲ နကွၢ်လီၤကွၢ်ဖဲလ့ကပၤအံၤန့ၣ်နီၤ တၢ်ကသွံသွံန့ၣ် မ့ၢ်တၢ်မနုၤကသွံလဲၣ်. ကၠီၤလူၤကွၢ်လီၤလီၤအိၣ်လၢထိၣ်အဒံၣ်န့ၣ်နီၤ ဒီးထိၣ်မိၢ်ပှၢ်ဟုဝဲအဒံၣ်န့ၣ်, ကၠီၤလူၤတဲဒၣ် ထိၣ်မိၢ်ပှၢ် ထိၣ်မိၢ်ပှၢ်ဟုအဒံၣ်တဲဝဲ. ဖးယီၤပှၤတဲဒၣ်, ဒီးဖါတံၢ်ဒီး ဆိကမိၣ်ယၤလီၤ ထိၣ်မိၢ်ပှၢ်ဘ့ၣ်အံၤ, ကၠီၤလူၤဒီး နဆိကမိၣ်ဘၣ်ဂီၢ်လဲၣ်နီၤ ပှၤအိၣ်ဒီးပှၤဒုးစံာ်ပီဆံးဒီးနခးက့ၤဒုးပ့ၢ်ဝဲလဲၣ်. ဖးယီၤပှၤဒုးဘၣ်တဘၣ်ကၠီၤလူၤမ့ၢ်တပာ်ဘၣ်ဒုး ထိၣ်မိၢ်ပှၢ်ဘ့ၣ်လီၤကၢလံနီၤ. ဖဲလီၤဒီးအဝဲသ့ၣ်လဲၤဝဲန့ၣ်နီၤ, လဲၤဝဲလီၤဒုးဒီး တဲဒၣ်ဖါတံၢ်ဧၢနီၤ, ဆိကမိၣ်သးအီၣ်ဘၣ်ကသူလံဒီး ခးဒဲးဒီးထိၣ်မိၢ်ပှၢ်ဘ့ၣ်, ဒီးကၠီၤလူၤတဲအီၤန့ၣ်နီၤ, ကၠီၤလူၤတဲအီၤဒီး ဖိဒိၣ်ဧၢနီၤ, နကဲလၢမိၤဆိနာ်က့ နတၢ်သ့ၣ်ညါကဘၣ်အိၣ်နီၤ, နကဲမိၤဆိနၤ နကဘၣ်သးကညီၤတၢ်. ဒီးဖးယီၤပှၤန့ၣ်တဲအီၤမ့ၢ်မး, ဘျီဖးယီၤပှၤန့ၣ် ကးကဒီးကၠီၤလူၤတခါနီၤ, ဖးယီၤပှၤန့ၣ်န့ၣ် မၤသးဒ်သိးပှၤဒိၣ်ထီၣ်ဒီး တမ့ၢ်လၢပှၤသးပှၢ်ဒံးဘၣ်ဒီး တဲဒၣ်ဒီးဟဲဒ်သိးပှၤသးစၢ်နီၤ. ဖါတံၢ်ဧၢ တဲဒၣ်, နမ့ၢ်တိဝဲဒၣ် ဘီၣ်သိၣ်ဝံနါတဒုလၢအအိၣ်ဒီးအဖိဆံးန့ၣ် နကမၤလဲၣ် တဲဝဲဒၣ်, နကပျဲမူအီၤလၢ်, နကပျဲအ့ၣ်နၤလၢ်, နကပျဲအ့ၣ်အီၤလၢနၤလၢ်. ကၠီၤလူၤတသီၣ်လၢၤဒီးနဘျီဒုး, လီၤဒုး ဟးဃုခးအီၣ်ဝဲတၢ်န့ၣ်နီၤ, လဲၤဝဲဒီးတိဝဲသူၣ်ဖိဘါဖိဒီး ကၠီၤလူၤခးဝဲန့ၣ်တဒုခံဒုလီၤဟဲက့ၤ ဟဲက့ၤတဘျီန့ၣ် ဃိဝဲဃဲဃဲနီၤ, ဃိဝဲန့ၣ် ကၠီၤလူၤန့ၣ် တတဲလၢၤတၢ်ဘၣ်. ဖးယီၤပှၤဒုး အဖါတံၢ်တတဲလၢၤတၢ်ဘၣ်လီၤ အဝဲအိၣ်ဘှံး နာ်က့ တၢ်တမံဒံးဘၣ်န့ၣ် ကးဒီးဝဲ, ဖါတံၢ်ဧၢ, နကးယၤ, ယကးနၤခးထိၣ်တဂ့ၤဒီး နတဲဘၣ်သးကညီၤဒီး အိၣ်ဒီးအဒံၣ်ဆံးဖိဆံး ယကးနၤ ဘီၣ်သိၣ်ဝံနါလၢအအိၣ်ဒီးအဖိဆံးတဒု ပမ့ၢ်ထံၣ်န့ၣ် ပကဘၣ်မၤအ့ၣ်ပှၤဒ်န့ၣ်လီၤ, ပကဘၣ်မၤအီၣ်ပှၤဒ်န့ၣ်လီၤ. ဖဲန့ၣ်ကၠီၤလူၤတတဲလၢၤဘၣ်နီၤ, ကၠီၤလူၤဒုးဘၣ်ဒီး အနၢ်န့ၣ် ဂီၤထီၣ်မ့ၢ်ဂီၤထီၣ် ဂီၤထီၣ်မ့ၢ်ဂီၤထီၣ်နီၤ. တၢ်လၢဖးယီၤပှၤန့ၣ် တၢ်တဲဝဲတၢ်နးဒီးတပျံၤဘၣ်, ပှၤသးပှၢ်ဒီးတပျံၤဘၣ်နီၤ. ဘၣ်ဒီးကၠီၤလူၤမ့ၢ်ယါအီၤသ့ၣ်ကယါကၠီၤလူၤဘၣ်န့ၣ် တၢ်ပာ်ကဲဒုးအိၣ် နာ်က့တၢ်ပျံၤဒုးတအိၣ်ဘၣ်ဝဲဒၣ်. ကၠီၤလူၤန့ၣ်တဲအီၤနီၤ, ဖိဒိၣ်ဧၢ, နကဘၣ်ကဲထီၣ်မိၤဆိဖးဒိၣ်န့ၣ် တမ့ၢ်မိၤဆိဖးဒိၣ်လၢအဒူဒီးမၤတၢ်ကၢ်အံၤကၢ်နုာ်ဒီးနၢၤတၢ်ခဲလၢာ်တမ့ၢ်ဘၣ်. တၢ်လၢပှၢ်န့ၣ်န့ၣ် နခးအီၣ်တၢ်နာ်က့ နကဘၣ်ပာ်တ့ၢ်ဘီၣ်သိၣ်သ့ၣ်က့ၤ, ဘီၣ်သိၣ်မ့ၢ်တအိၣ်ဘၣ်န့ၣ် ပှၤတပာ်ကဲလၢၤပှၢ်ဘၣ်. ဆၣ်ဖိကီၢ်ဖိအဂုၤအဂၤတပာ်ကဲလၢၤပှၢ်ဘၣ်မးနီၤ, ဘီၣ်သိၣ်န့ၣ် အိၣ်န့ၣ်န့ၣ် ပှၢ်န့ၣ် ပှၤပာ်ကဲ, ကဲဒၣ်ပှၤပာ်ကဲထီၣ်ပှၢ်အံၤမးနီၤ, ဆၣ်ဖိကီၢ်ဖိလၢအဂုၤအဂၤန့ၣ် နဘၣ်နၢ်ပၢၢ်နီၤ. ထံကျါနာ်က့နနုာ်လီၤန့ၣ် တမ့ၢ်လၢနကဘၣ်မၤသံညီတမၣ်ကိာ်ဘိဒဲးဘၣ်. တမၣ်အိၣ်မးန့ၣ် ပှၤပာ်ကဲထံဖိနိဖိယ့ၢ်, တမၣ်မ့ၢ်တအိၣ်ဘၣ်န့ၣ် ပှၤတပာ်ကဲလၢၤထံကျိနိကျိဘၣ်တဲဝဲ. ဖဲန့ၣ်ဘျီဒုး ဖးယီၤပှၤန့ၣ်ကနၣ်ဝဲန့ၣ်မ့ၢ်နီၤ, ဖးယီၤပှၤန့ၣ် ဖဲန့ၣ်အသးန့ၣ်ဆးထီၣ်က့ၤကယီကယီလံ. ဖဲန့ၣ်န့ၣ် အဝဲန့ၣ်မ့ၢ်ပှၤလၢအဒူလီၤ သ့ၣ်ညါလၢနၢၤတၢ်လီၤနီၤ, တၢ်မ့ၢ်အသးတဆးဘၣ်မးနီၤ. အဃိန့ၣ်ဒီး ကၠီၤလူၤန့ၣ်သူအီၤတဆီတဆီလီၤဒုး အဝဲက့ၤကဒါတၢ်သံကွၢ်ဘျီန့ၣ်, တံၤန့ၣ်တဲဒၣ်န့ၣ်မ့ၢ် နာ်က့ယသံကွၢ်နၤန့ၣ် ဘီၣ်သိၣ်ဝံနါလၢမိၢ်ဒီးအဖိန့ၣ် နကမၤအီၣ်နၤဒ်န့ၣ်လီၤ. ကၠီၤလူၤကွၢ်ဝဲဖးယီၤပှၤမဲာ်ဒီးတနံၤလၢၤနီတစဲးဘၣ်နီၤ. ဖိဒိၣ်, နဟးပှၢ်ဘ့ၣ်ပှဲၤပှဲၤအံၤန့ၣ်တဲဝဲ, လဲၤအီၤ, ပှၢ် 12 ဘ့ၣ် ဒူ 12 လူ, ထံကျိ 12 ဘိ, တၢ်ဝံတၢ်နါလၢအမိၢ်ဒီးအဖိန့ၣ်န့ၣ် ဟဲက့ၤဒီး ခးတံၢ်ခိၣ်သၣ်ဃံဒီးနကျိန့ၣ်တဲဝဲဒၣ်, နမ့ၢ်ထံၣ်တၢ်ဝံတၢ်နါလၢအိၣ်ဒီးအဖိဆံးတံၢ်ဆံးမး တၢ်လၢတၢ်တဂ့ၤတၢ်တဝါစ့ၢ်န့ၣ် အဖိတအိၣ်ဘၣ်. ဘီၣ်သိၣ်နာ်က့န့ၣ် တမ့ၢ်လၢအအိၣ်ဒီးဟံၣ်ဖိဃီဖိဘၣ်. ဘီၣ်သိၣ်န့ၣ်အိၣ်ဒၣ် ဘီၣ်သိၣ်လၢအအီၣ်လီၤတူာ်အီၣ်လီၤကၤတၢ်ဒီးသံဒီး တၢ်တဂ့ၤတၢ်တဝါဟံးန့ၢ်က့ၤအီၤအလီၢ်, တၢ်တဂ့ၤတၢ်တဝါစ့ၢ်နီၤဒီး အမိၢ်ပှၢ်တအိၣ်ဘၣ်မးနီၤ, အိၣ်ဒၣ်ကလါလီၤ. အဟံးန့ၢ်ဝဲဆၣ်ဖိကီၢ်ဖိလၢအဒူအကိးအလီၢ်ဒီးနုာ်လီၤဝဲယါန့ၣ်. အဃိန့ၣ် အဖိတအိၣ်ဘၣ်, ဖးယီၤပှၤတဲအီၤယါန့ၣ်, ကၠီၤလူၤန့ၣ်တဲဖးယီၤပှၤယါန့ၣ်. ဖဲန့ၣ်လီၤဖးယီၤပှၤန့ၣ်န့ၣ် တီၢ်လီၤဝဲဒီးမ့ၢ်ကသါထီၣ်ကြီ, ကၠီၤလူၤဒုး ကွၢ်အီၤဒီးန့ၣ်နီၤ, ဖးယီၤပှၤအီၤဒုး ဘၣ်မံဒီးမံလီၤ, ဘၣ်လဲၤဒီးလဲၤလီၤ, ဘၣ်ယါဒီးယါလီၤ, ကဆီဒီဒုသ့ၣ်ဖးယီၤပှၤဘၣ်ယါဘၣ်ယါလီၤ, ဘၣ်ကျီလၢဃဲၤကျီလီၤ. ဖးယီၤပှၤန့ၣ် ပှၤညီလၢဒူကိး ပှၤညီလၢဆူၣ် ပှၤညီလၢနၢၤလီၤနီၤ. မ့ၢ်ပှၤကဆိကမိၣ်ဒၣ်လၢအထီဒုတအိၣ်ဘၣ်. တၢ်အဟးပှၢ်ဝဲသ့ၣ် တအါထဲန့ၣ်ဒံးမးနီၤ, မ့ၢ်ထိၣ်တြီၤဒီးကၠီၤလူၤဒုး ဒီးတဘျီလီၤဒုးဒီး ဒီဖိဒိၣ်ဖါတံၢ်ခဲန့ၣ် ဂဲၤထၢၣ်ဂီၤခီလီၤဒုးလဲၤနီၤ, ကၠီၤလူၤန့ၣ်န့ၣ် တချုးလၢအလဲၤဘၣ်န့ၣ်န့ၣ် အီထီၣ်ဝဲထံကျီတချီဒီး ဒဲလီၤဝဲကီၢ်ချၢခံသၢထံး တဘျီန့ၣ်န့ၣ် ဖးယီၤပှၤန့ၣ်န့ၣ် ဃ့ကညးက့ၤကၠီၤလူၤနီၤ. တဲဒၣ်သးမ့ၢ်လၢဖိဒံဖိသၣ်သးသူၣ်ဘီၣ်သးစၢ်လီၤနီၤ, သးတဲဘၣ်နၤသံကွၢ်ဘၣ်နၤတၢ်လၢတကြၢးတဘၣ်ဘၣ်ဝံသးစူၤ. ကၠီၤလူၤတဲဝဲဒၣ်ဒ်သိးနကသ့ၣ်ညါအဂီၢ်ဒီးနသံကွၢ်လီၤ, အဃိန့ၣ်နသံကွၢ်တခီ တဘျီလီၤဒုးဒီးလဲၤဝဲန့ၣ် လဲၤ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 တဘူးဘၣ်နၤ, တၢ်ကိၢ်လံ, တဘျီညါဒုးတၢ်ကိၢ်ထီၣ်သီလံ. ဆိကမိၣ်ဝဲကလဲၤကဒါက့ၤဒီး ကျဲမိၢ်လၢကထီၣ်ဝဲဒၣ်ကစၢၢ်ဖးဒိၣ်န့ၣ်န့ၣ် ကထီလီၤ. အဝဲသ့ၣ်လဲၤဒၣ်အံၤန့ၣ် ကစၢၢ်ခီၣ်ထံးလီၤနီၤ. ထီၣ်ဘးညီလၢ 3 လါ 4 လါ 5 လါညါ တၢ်ချံၣ်လါဒံးဧါ, ကစၢၢ်ခီၣ်ထံးမးတဝးဒံးဘၣ်. ကပီတလၢလီၤကစၢၢ်ခံဖျၢၣ် တဖျၢၣ်ဘျဲၣ်ဒံးလီၤ. ကထီၣ်ဝဲလၢကျဲန့ၣ် ကျဲတအိၣ်ဒံးဘၣ်မးနီၤ. အဃိန့ၣ် လဲၤလဲၤလဲၤဝဲတၢ်တဲဝဲလၢအဝဲသ့ၣ်န့ၣ် ကနၣ်ဝဲန့ၣ် လီၤဂာ်လၢတၢ်အီၣ်တၢ်သီၣ်ဒ်သိးလၢ ပှၤအီၣ်ဝဲဒၣ်တၢ်ဖံးတၢ်ညၣ်သီၣ်ဃိးဃာ်ဃိးဃာ် အ့ၣ်ထုးအီၣ်တၢ်ညၣ်သီၣ်ယါန့ၣ်. ဖဲလီၤဖးယီၤပှၤကွၢ်ဝဲကၠီၤလူၤမဲာ်ဒီး ကၠီၤလူၤန့ၣ် တကွၢ်ဖးယီၤပှၤမဲာ်ဘၣ်, ကၠီၤလူၤန့ၣ်ကွၢ်ဝဲလၢတၢ်သီၣ်အလီၢ်န့ၣ် လဲၤန့ၣ် လဲၤလဲၤတိၢ်ပသံးမးတၢ်ဘီၣ်ပၢ်တဒုတပြံသနာ်ဘၣ်. တဘျီလီၤဒုး တၢ်ဘီၣ်ပှၢ်တဒုန့ၣ် ဆ့ၣ်နီၤဝဲလၢအီၣ်ပသံးမးတၢ်နီၤ, အီၣ်မးပှၤကညီန့ၣ်နီၤ, အီၣ်မးပှၤကညီခီၣ်ဒ့ အစုဒ့အခိၣ်သၣ်ဃံဖျၢၣ်အိၣ်မးခီၣ်ထံးဖဲန့ၣ်နီၤ, အ့ၣ်ဃီၤဝဲလၢခီၣ်ဒ့စုဒ့န့ၣ်. ဖးယီၤပှၤတဲ ဖါတံၢ်ဧၢ မၤယါလဲၣ်ဝဲဒုးဘၣ်ခးလီၤတဲဝဲ, တၢ်ဒုးအီၣ်ပှၤကညီဒီး ကၠီၤလူၤတဲဝဲတဲတၢ်တဂ့ၤတဲဝဲ, ပကလဲၤအီၤ, ပတၢ်လဲၤအိၣ်န့ၣ်ပလဲၤလီၤ. တၢ်မ့ၢ်ယၤတၢ်ဘီၣ်ပှၢ်တဒုဒုး အတၢ်န့ၣ်နီၤ, တၢ်ဖးဒိၣ်တၢ်ယူၤအံၤလီၤနီၤ, တၢ်ဘီၣ်ပှၢ်န့ၣ် ပကကိးလၢတၢ်ဘီၣ်ပှၢ်န့ၣ်, အတၢ်ဆ့ၣ်နီၤမးတီတီကျဲပူၤန့ၣ်နီၤ, တၢ်မ့ၢ်ယၤမုၢ်ဆါခီလီၤ. ဖဲန့ၣ်လီၤကၠီၤလူၤတဲဝဲဒၣ်ဖးယီၤပှၤလီၤ, ဖးယီၤပှၤတဲကလဲၣ်ဒ် ပပၢ်တဲဝဲလၢကပီၤလုာ်မ့ၢ်အိၣ်လၢကျဲပူၤ ဘၣ်မၤပျီဒီး နတၢ်ဒုးအိၣ်ကျဲပူၤဒီး ပလဲၤတလၢယါန့ၣ်လၢ်. ကၠီၤလူၤတဲပလဲၤလီၤ. ကၠီၤလူၤတဲတဲတၢ်လၢတဂ့ၤပလဲၤလီၤ. ဒၣ်ဝဲလဲၤဝဲန့ၣ် လဲၤလီၤကၠီၤလူၤန့ၣ် တကွၢ်တၢ်ဘီၣ်ပှၢ်ဒုန့ၣ်ဘၣ် လဲၤကွၢ်ထီၣ်ဒ်သိးတၢ်တဘၣ်ဃိတဘၣ်ဃးဒီးလဲၤတလၢဝဲတၢ်ဘီၣ်ပှၢ်ဒုန့ၣ်. တၢ်ဘီၣ်ပှၢ်ဒုန့ၣ် ဖဲကၠီၤလူၤဒီးဖးယီၤပှၤဟဲဂီၤန့ၣ်န့ၣ် အဝဲသုးက့ၤအလီၢ်ဒီးလၢကျဲဃၢၤတကဲးနီၤ, ခွဲးက့ၤဝဲပှၤကညီစုဒ့ခီၣ်ဒ့န့ၣ် လီၤကၠီၤလူၤလဲၤတလၢ, မ့ၢ်လၢဖးယီၤပှၤဟဲဂီၤဒု ဖးယီၤပှၤဒုကွၢ်အီၤပံပံလီၤ. ဖးယီၤပှၤကွၢ်ဟ့ၣ်အ့ၣ်တဃံးညီမဲာ်ပံပံအစုလဲၤလိာ်နၤ, ဖးယီၤပှၤဒ်သိးအပှံၢ်ထီၣ်ဒၣ်န့ၣ်. ဖဲလီၤတၢ်ဘီၣ်ပှၢ်ဒုနာ်က့ ပှၤကွၢ်ထံအီၤလဲၤလိာ်လီၤဒီးသးအ့ၣ်န့ၢ်ယဲ, ကၠီၤလူၤန့ၣ် ကၠီၤလူၤတကွၢ်အီၤဘၣ်. တၢ်ဘီၣ်ပှၢ်ဟဲဖုအီၤဝဲန့ၣ်နီၤ ကၠီၤလူၤကွၢ်ဝဲ ဟဲစံၣ်ဂီၤသီၣ်ဒီး မ့ၢ်လီၤဒုကၠီၤလူၤတဲဒၣ်ဖိဒိၣ်ဟဲလံခးတဝဲ ဒီးဖးယီၤပှၤန့ၣ်အဲၣ်ဒိးခးဝဲဖးယံာ်လံ, ဖးယီၤပှၤခးပသ့ၣ်ဂီၤဝဲတၢ်ဘီၣ်ပှၢ်ဒုန့ၣ် ပိၢ်ထီၣ်တဒဲးဝဲန့ၣ်, ကၠီၤလူၤခးတၢ်ဘီၣ်ပှၢ်, ဖးယီၤပှၤခးတၢ်ဘီၣ်ပှၢ်န့ၣ်န့ၣ် တၢ်ဘီၣ်ပှၢ်ဒုနါကိးပသူကိးလီၤတီၤဝဲဒီး လီၤဃံအီၣ်ထီၣ်ခိၣ်ဖဲန့ၣ်လီၤနီၤ, ဂဲၤပျုၢ်ဂဲၤဆှးဖဲန့ၣ်န့ၣ် တကၠိၢ်ဖိလီၤဂိၤထီၣ်လီၤဒီး ဖုထီၣ်လၢသ့ၣ်ကၠီၤန့ၣ်, ကိးပသူညါဒိၣ်ရၣ်နီၤ. ဖဲန့ၣ်လီၤဒု ဖးယီၤပှၤတဲဒၣ် ကၠီၤလူၤန့ၣ်တဲဒၣ် တံၤဧၢ, အိၣ်နဲသ့ၣ်ခီၣ်ထံး တၢ်တဒုမ့ၢ်ဖုလီၤသ့ၣ်ခီၣ်ထံးယါတဲဝဲ သးကထီၣ်သ့ၣ်လီၤ. ကၠီၤလူၤတဲတချုးလီၤဒီး ဖးယီၤပှၤထီၣ်ဝဲသ့ၣ်န့ၣ်န့ၣ် ထီၣ်တၢ်ဖုဝဲတၢ်ဘီၣ်ပှၢ်ဒုန့ၣ် လူၤဝဲန့ၣ်နီၤ, တၢ်ဘီၣ်ပှၢ်ဖုလၢသ့ၣ်တခိၣ် ဖးယီၤပှၤဖုဝဲတသ့လၢၤဒီး ဖးယီၤပှၤခးထွဲမးတၢ်ဘီၣ်ပှၢ်ဒုန့ၣ်အခံန့ၣ် တၢ်ဘီၣ်ပှၢ်လီၤတဲာ်လၢသ့ၣ်ခီၣ်ထံးန့ၣ်န့ၣ် ထံၣ်ညါန့ၣ်လီၤဒု ကၠီၤလူၤန့ၣ်ကျဲၤက့ၤဝဲတၢ်ဘီၣ်ပှၢ်ဒုန့ၣ် ထံၣ်ဂ့ၤထံၣ်ဒီး ပိၢ်ထီၣ်ဝဲန့ၣ် တၢ်ဘီၣ်ပှၢ်သံသ့ၣ်ခီၣ်ထံးလီၤ. ဒီးဖးယီၤပှၤဟဲက့ၤလီၤဝဲန့ၣ် ဟဲက့ၤလီၤလီၤတဲဒၣ်ဒီးတံၤဒီး တၢ်တဒုပမ့ၢ်ခးလၢတၢတၢအိၣ်ကျဲပူၤခါန့ၣ်န့ၣ် ဘၣ်ဖးယံာ်လံ. ကၠီၤလူၤတဲဒၣ် တၢ်ကတဲဘၣ်နၤသးဂ့ၢ်တကဲးမး ဘၣ်ဃးလၢတၢ်ဘီၣ်ပှၢ်တကလုာ်အံၤန့ၣ် တၢ်ကတဲဘၣ်နၤသးဂ့ၢ်တကဲးတဲဝဲ တၢ်ဘီၣ်ပှၢ် နဆိကမိၣ်တၢ်လၢတၢ်တဂ့ၤတၢ်တဝါန့ၣ် မုၢ်ဆါခီနကထံၣ်အီၤ တဲဝဲဒၣ်ကၠီၤလူၤန့ၣ်. ကၠီၤလူၤန့ၣ်တဲဝဲဒၣ်ဖးယီၤပှၤန့ၣ် တၢ်လၢတၢ်တဂ့ၤတၢ်တဝါန့ၣ် အအိၣ်လၢမုၢ်နၤခီလီၤ. မုၢ်ဆါခီန့ၣ် အဝဲသ့ၣ်အိၣ်တဘူၣ်ဘၣ်. ဆိကမိၣ်တၢ်တကလုာ်အဝံနၢ်တဝံနၢ်ဘၣ် အိၣ်မုၢ်ဆါခီလီၤ. ဖဲလီၤဖးယီၤပှၤတဲအီၤဒီး အီၣ်ပသ့ၣ်မးလၢပှၤကညီလံ နတတဲလၢတၢ်တဂ့ၤတၢ်တဝါလဲၣ်. ကၠီၤလူၤတဲအီၤတၢ်ဝဲဒုး တၢ်မ့ၢ်တဲနၤဒုး ဖးထီနီၤ. တၢ်ဂ့ၢ်တၢ်ကျိၤဒုး တၢ်မ့ၢ်တဲနၤဒုးဖးထီ ဘၣ်မနုၤဃိအီၣ်ပှၤကညီလဲၣ်. နဆိကမိၣ်တၢ်လၢပှၤကညီဒ်သိးပှၤန့ၣ်န့ၣ် အမၤတၢ်ဂ့ၤကိးဂၤဒဲးလီၤ. ဒီးဖးယီၤပှၤန့ၣ်န့ၣ် ဃုဝဲတၢ်လီၢ်လၢဘၣ်ဘၣ်အံၤလီၤ. ဒီးကၠီလူၤန့ၣ် ဃုဝဲတၢ်လီၢ်လၢဘၣ်ဘၣ်လီၤ. ပနၢ်ခံဒုးမံတပူၤဃီသ့ဘၣ်တဲဝဲ, မံဝဲတဂၤတပူၤန့ၣ် လါပှဲၤမုၢ်မုၢ်နၤခီဘၣ်လၢဖးဖီမုၢ်တကွၢ်မုၢ်လီၤန့ၣ်န့ၣ်, ပနၢ်က့ၤကိးသီၣ်လံနၤဧၢနီၤ, လၢကစၢၢ်ဒီခိၣ်န့ၣ် ဟဲက့ၤလီၤဝဲန့ၣ်န့ၣ် ပှၤ ဖးယီၤပှၤကနၣ် ပနၢ်ကိးသီၣ်ဃာ်ဒုး သီၣ်ဒိၣ်န့ၣ်မ့ၢ်ကဆီဒံး, ဟဲက့ၤလၢက့ၤလၢက့ၤလီၤခီၣ်ဒ့တခီတခီတပြံဘၣ်နီၤ, ဖးယီၤပှၤကွၢ်လီၤဝဲထံၣ်လီၤန့ၣ်န့ၣ်, တပြံသနာ်ဘၣ်, လၢပျၢၤခိၣ်န့ၣ်နီၤ, အိၣ်မးဒီးတၢ်သူယုၢ်ကလၤခဲတဒုနီၤ, အမဲာ်န့ၣ်လီၤစဲၤန့ၣ်ဒီးပနၢ်မဲာ်န့ၣ်နီၤ တပူၤဃီနၤ ပနၢ်မဲာ်ဒီးထီထီတုၤလၢဟီၣ်ခိၣ်လိၤ, တၢ်သူယုၢ်တဒုန့ၣ် အမဲာ်ထီထီတုၤလၢဟီၣ်ခိၣ်လိၤန့ၣ်, ဖးယီၤပှၤဆိကမိၣ်လၢသးပူၤနီၤ, ဖါတံၢ်ကၠီလူၤတဂၤလူၤဝဲဖးဘူၣ်နၤတၢ်ခံဒုဒု, မ့ၢ်သးဝဲဒုးသးဘၣ်ဆိကမိၣ်ထံယၤသု, တၢ်လူၤလၢအဖိဒုန့ၣ်မး တၢ်လူၤတၢ်ကၢၣ်ကညီသးသးဒီး ဖါတံၢ်ကၠီလူၤဂၤဒုးဘၣ်ဒီး မိၤဆိဝဲဒုး တၢ်ဘၣ်ကိးလၢဖု တၢ်ဖးယီၤပှၤဒုးမၤသးဒ်သိး အဝဲဒၣ် အဲၣ်ဒိးခးပနၢ်ဖးဒိၣ်ညါဒံဧါ, အဃိန့ၣ် အဝဲဟဲအိၣ်ဝဲဘူးဒိၣ်လၢ ကစၢၢ်ဒီခိၣ်ပှၢ်ယီၤတကပၤ, ကၠီလူၤအီၤဒုးအိၣ်ဝဲလၢတၢ်ဆဲးလၤတစဲး, ဘျီဒုး ကၠီလူၤဒုးကနၣ်ဝဲလံနီၤ, အဖိဒိၣ်တအိၣ်န့ၣ် အကိးကၠိလိာ်သးထံၣ်ထံၣ်ဒံး, အဖိဒိၣ်ဘှ့ၣ်လံ, ဖိဒိၣ်ဒုးကဘၣ်ထံၣ်တၢ်မံၤမံၤလံ ဒီးကၠီလူၤကနၣ်ဝဲန့ၣ်နီၤ ကျိဒုးကပိၢ်ဆံးလဲၣ်နီၤ, ဖဲန့ၣ်ဖးယီၤပှၤကွၢ်န့ၣ်န့ၣ် ဖးယီၤပှၤဒုး မိၣ်သးဒုးမိၣ်သးခးလၢပနၢ်လီၤနၤ, နာ်က့ဒုးဘၣ်တဘၣ်ဒုး တၢ်သူယုၢ်လၢအိၣ်လၢပနၢ်ပျိခိၣ်ဒုးန့ၣ်ဒုး ကစၢ်န့ၢ်ဒံးပနၢ်ဒံးနီၤ, ဖးယီၤပှၤဆိကမိၣ်ဝဲ ဟဲက့ၤလီၤန့ၣ်နီၤ တဘျီလီၤဖးယီၤပှၤန့ၣ် ဂီၤလီၤဝဲကျိလီၤ, ဂီၤလီၤလၢတၢ်သူယုၢ်တဒုန့ၣ်န့ၣ် အခိၣ်တိၢ်သၣ်ဘၣ်ဘၣ်လီၤ, မ့ၢ်ပိၢ်ဒုး မ့ၢ်တၢ်သူယုၢ်တဒုတကဘၣ်လီၤပဲဖဲပနၢ်လိၤဒၣ်အီၤ အနီၢ်နီၢ်ကီၢ်ကီၢ်န့ၣ်န့ၣ် မ့မ့ၢ်လၢမိၤဆိလၢအတအိၣ်ဒီးတၢ်ဂ့ၤတၢ်ဝါ မိၤဆိလၢအသွံၣ်အထံတဆူၣ်ဘၣ်န့ၣ်န့ၣ် တၢ်သူယုၢ်လၢအဒိးပနၢ်ဒုန့ၣ် ပှၤတထံၣ်ဘၣ်. ပနၢ်ဒုန့ၣ်ပှၤထံၣ်မး တၢ်သူယုၢ်ဒုန့ၣ်ပှၤတထံၣ်ဘၣ်. တၢ်မ့ၢ်ဖးယီၤပှၤဒီးကၠီလူၤအီၤဒု ဒ်သိးယတဲသုလီၤ, ပှၤခံဂၤဒုဒီးအိၣ်ဖျဲၣ်ထီၣ်, ဖးယီၤပှၤဒုဒီးအိၣ်ဖျဲၣ်ထီၣ်တဘျီဃီ, ဘီၣ်တိၢ်တၢ်ကဝဲၤစံၣ်လၢဒီး, အဃိန့ၣ်ဒုဆူၣ်ဝဲသ့နီၤ. ဖးယီၤပှၤဆ့ၣ်လီၤဘၣ်ဘၣ်န့ၣ်လၢခွဲးလီၤဝဲန့ၣ် အကျိမဲာ်ခွဲးသီၣ်ကျဲၤ, တပိၢ်ဘၣ်, ကျိမဲာ်ခွဲးသီၣ်ကျဲၤဖးဒိၣ်ညါဧၢ, တဘျီန့ၣ် ပနၢ်ဒုန့ၣ်အိၣ်ပတုာ်ဝဲဟီ လၢကၠီလူၤန့ၣ်သ့ၣ်ညါဝဲလံ တၢ်ဖိဒိၣ်အကျိဒုတပိၢ်ဘၣ်, တၢ်တနီၣ်တဲဘၣ်အီၤဘၣ် ကဘၣ်ခးယလဲၣ်ယလဲၣ်နီၤ, တၢ်တနီၣ်ဟ့ၣ်လီၤဘၣ်အကျိချံလၢ ခးတၢ်တဂ့ၤတၢ်တဝါအဂီၢ်ယံၤဘၣ်. လီၤဒုကၠီလူၤန့ၣ်စံၣ်လီၤဝဲကယီဒီးဟဲထီၣ်လူၤအဖိဒိၣ်လီၤ. ဟဲထီၣ်ဝဲတတုၤဒံးဘၣ်ဖဲန့ၣ်န့ၣ် တၢ်အဒ့ၣ်ကၠိတစဲးညါ, တၢ်သူယုၢ်တဒုန့ၣ်ဒု နၢထီၣ်ဝဲဒၣ်ဃဲဃဲနီၤ, ကွၢ်တၢ်န့ၣ်န့ၣ် ကွၢ်ထီၣ်ကွၢ်လီၤ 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 ကိးထီၣ်ဝဲညါ ကြဲန့ၣ် လီၤမၢ်ဝဲလၢပနၢ်ဖီခိၣ်န့ၣ် ဆိလီၤမၢ် လီၤပနၢ်တဒုနၢ်ကိးထီၣ်ပသ့လၢပနၢ်သီၣ်ဝဲအကျိာ်န့ၣ်နီၤ. ကိးထီၣ်ဝဲန့ၣ် သီၣ်မၤတဘျုးဒုညါနီၤ, တဒုလီၤဒီး သီၣ်မၤတဘျုးဒုလီၤဒု ဂီၤဆၢထၢၣ်မၤခံကီကီန့ၣ်နီၤ, အမဲာ်တဘိဖးထီလီၤကဲ တဘျီလီၤဆၢထၢၣ်လၢခံကီကီ, ပနၢ်တဒုဒုအခီၣ်ညါခီလၢ်သ့ၣ်ဒ်သိးက့ၤလၢပှၤကညီန့ၣ်နီၤ, တဘျီလီၤဒုဖးယီၤပှၤဒု ကွၢ်တၢ်န့ၣ် ကွၢ်ဝဲယၢ်ခီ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  ထံၣ်လၢၤတၢ်နီတမံၤဘၣ်. မုၢ်ကၢၤဒု ယအိၣ်ဒုတဂၤလီၤ, ခဲခဲဒုလီၤဂာ်လၢအိၣ်ခံဂၤဝဲလဲၣ် ဖးယီၤပှၤအဂီၢ်န့ၣ်န့ၣ်, ဖဲဖဲအကပၤန့ၣ်န့ၣ်, တၢ်သူယုၢ်တဒုန့ၣ် ဟဲထီၣ်လၢဖးယီၤပှၤကပၤတုၤလံ တဘျီန့ၣ်န့ၣ် ဖးယီၤပှၤနာ်က့ဒု တဘျီအံၤဒု ခးတပိၢ်ဘၣ်ဒု ဘၣ်ယၤလၢဃဲး ယၤလၢဒီလါသုနီၤ, သ့ၣ်ခံဒုကျီတၢ်အါယၤဝဲလၢတၢ်တဒုဒၣ်ဟဲထီၣ်လၢကပၤလံဒီး ဖးယီၤပှၤနီၣ်ထီၣ်ဘၣ်လၢအဖါတံၢ်ကၠီလူၤန့ၣ် ဖုလီၤလၢသ့ၣ်ခံန့ၣ်နီၤ, အဝဲနီၣ်ထီၣ်ယါလီၤ ဖါတံၢ်ဖုလီၤပ့ၣ်ဒု ယဖုလီၤကဘၣ်ပ့ၣ်, နသရၣ်ဖါဖုလီၤဝဲလၢသ့ၣ်ကၠီန့ၣ်နီၤ, လီၤဝဲလၢသ့ၣ်ခီၣ်ထံးန့ၣ် ဖးယီၤပှၤန့ၣ်နီၤ ခီၣ်ဒ့ဘၣ်ဒိဖဲန့ၣ်နီၤ, ဟူဝဲတန့ၢ်လၢၤဒီး ဖဲန့ၣ်အဖါတံၢ်ဟဲထီၣ်တုၤလီၤ, အဖါတံၢ်ထံၣ်ဝဲအဖုလီၤ အဖါတံၢ်သ့ၣ်ညါဝဲလံ ပှၤဝဲဖုလီၤဒု တၢ်ကဘၣ်လဲၤထီၣ်လၢသ့ၣ်ခံတမံၤအဃိန့ၣ်အဖုလီၤ, အဖါတံၢ်ကိးဝဲတၢ်တန့ၣ်ဟဲလီၤဒီး ဖုလီၤဝဲ တၢ်ကလီၤဝဲလၢဖးယီၤပှၤအလိၤနီၤ, လိၤလိၤဒီးဖးယီၤပှၤန့ၣ်, ဖးယီၤပှၤဟူတန့ၢ်လၢၤဒီး အခီၣ်ဒ့ဘၣ်ဒိလံ တဒ်သိးကၠီလူၤဝဲ ကၠီလူၤဖုလီၤနၢ်ကၠီလူၤမၤပ့ၣ်ဒီး ဖးယီၤပှၤဖုလီၤဖးယီၤပှၤမၤတပ့ၣ်လၢၤဒီး ကၠီလူၤခးဝဲတၢ်တနၢ်တက့ၤထံးန့ၣ်နီၤ ပအိၣ်တဲမးမး တၢ်သီၣ်မးလၢဖးယီၤပှၤနၢ်ပူၤတံၢ် ဟူလၢနီတမံၤဘၣ်. တၢ်သဒၢန့ၣ်န့ၣ် လီၤတဆ့ခိၣ်ဖဲန့ၣ် ပြးအိၣ်န့ၣ် ဖးယီၤ ကၠီလူန့ၣ် ခးထံခးထါခးထါခးထါဝဲတၢ်တဒုန့ၣ်နီၤ. တၢ်တဒုန့ၣ်ဒုးဘှ့ၣ်လံ. ပနၢ်တဒုန့ၣ်ယါ ကသါတဖိဒီးဟူ ဟူ ဟူဒီးဟဲဂီၤဝဲန့ၣ်, ဟဲဂီၤဝဲလီၤဒုး ကၠီလူတဲဒၣ် ဖိဒိၣ်ဧၢ ခးသးကျိချံလီၤလံတဲဝဲ, တနီၣ်ပၢလၢၤဘၣ်လၢကျိချံဘၣ်, ခးပိာ်လီၤတဲပနၢ်ဒုအံၤန့ၣ်, တၢ်တဒုန့ၣ်လီၤမးတပိာ်ဘၣ်န့ၣ် လၢအသူတဒုန့ၣ်လီၤ. ဖးယီၤပှၤခးဝဲန့ၣ် ခးဝဲပနၢ်တဒုန့ၣ် ပအိၣ်ဒီးန့ၣ် ပနၢ်ဒုန့ၣ် လီၤဆိခိၣ်အီထီ, အနီၢ်ကီၢ်ကျိချံဘၣ်အီၤတသံဘၣ် တၢ်မ့ၢ်ယၤလၢအလီၤဆိခိၣ်န့ၣ် ကိာ်ဘိကၢ်ဝဲနီၤ. တၢ်ဟဲစံၣ်ဝဲလၢအရှ့ၣ်န့ၣ် လီၤဆိခိၣ်လီၤဒုန့ၣ် ကိာ်ဘိကၢ်ဝဲချုးမိၢ်ပှၢ်န့ၣ် လီၤပဲက့ၤမးလၢပၢ်, ခိၣ်သၣ်ဃံန့ၣ် အိၣ်က့ၤလၢန့ၣ်ပၢ်န့ၣ် သံဝဲသုဘၣ်ဘၣ်န့ၣ်နီၤ. ဖဲန့ၣ်တဘျီဒုး ဖးယီၤပှၤန့ၣ်န့ၣ် ကၠီလူဘၣ်ကူၣ်ဆါအီၤဖဲဖဲန့ၣ် တဘျုးသီညါနီၤ. တၢ်ဖးယီၤပှၤဒီး မၤဝဲတဘၣ်လၢၤနီၤ. စံးဒၣ်န့ၣ်အီၤဒုန့ၣ် အိၣ်လၢသ့ၣ်ခံဒီးတဖုလီၤဘၣ်ဒီးမၤတပ့ၢ်လၢၤဘၣ်. တဖုလီၤဘၣ်ဒီးတၢ်မၤသံအီၤလီၤ. ဖုလီၤဒီးခီၣ်ဒ့ကၢ်, ခီၣ်ဒ့တကၢ်ဘၣ်နီၤ ခီၣ်ဒ့တလံၤ, ဖုလီၤဒီးနီၤဘၣ်လၢတပိာ်ကျါ ဖဲန့ၣ်တဘျီကၠီလူဒီး ဖိဒိၣ် ဖိဒိၣ်, တံၤတသိၣ်လိနၤလၢဖုလီၤလိနီတဘျီဒီးနဖုလီၤမး. တဲဒၣ်တံၤဧၢ နသိၣ်လိတသိၣ်လိတၢ်ခး ခးတပိာ်ဘၣ်လီၤဒုးဘၣ်ဖုလီၤဝဲ, တဖုလီၤဘၣ် ဖုလီၤဒီးသးသမူကထီထီၣ်န့ၣ်ကးတကၠိဖိဒံး, မ့ၢ်တဖုလီၤဘၣ်သးသမူကတၢၢ်လၢသ့ၣ်ခံလီၤတဲဝဲ. တဲဒၣ်ပဖုလီၤန့ၣ် ပဘၣ်ထိၣ်လီၤကဆှၣ်ပသးဒ်သိးသးမံညီၤ, ကၠီလူန့ၣ် သိၣ်လိဝဲဖးယီၤပှၤယဲန့ၣ်, ဖးယီၤပှၤတၢ်တမၤလိဘၣ်တၢ်ဖုလီၤဖုထီၣ်နီတဘျီဒီး, ဖုလီၤမူသူယဲန့ၣ် ခီၣ်ဒ့တလံၤဝဲန့ၣ် ကၠီလူကူၣ်ဆါဝဲဖဲန့ၣ် တဘ့ၣ်ယါဃၣ်ဃၣ်လီၤဒုး, ဖးယီၤပှၤန့ၣ် ကးဝဲကၠီလူန့ၣ်နီၤ တဲဒၣ်ဖါတံၢ်န့ၣ် တဲအိၣ်ခံဒုမ့ၢ်ဧါ ပနၢ်ဃါအံၤ ကၠီလူဒၣ်အိၣ်မးခံဒု အိၣ်ပမၤန့ၢ်တဒုဒံးလီၤ. တၢ်ဆိကမိၣ်ပမၤန့ၢ်တဒုအံၤဒုး, ပမၤန့ၢ်တဒုအံၤဒုး, အမိၢ်တဒုလီၤမး, ကဘၣ်အိၣ်လၢအဖါတဒုဒံးဝဲ, အဖါဒုးဒိၣ်န့ၢ်အမိၢ်ဒံး ကၠီလူန့ၣ်တဲဒၣ်ဖးယီၤပှၤန့ၣ်, အဃိန့ၣ်ဒီး ဖးယီၤပှၤန့ၣ်ဆိကမိၣ်ဝဲနီၤ, ခးဒီးတပိာ်ဘၣ် ဖုလီၤဒီးစံၣ်တချ့ဘၣ်, တၢ်တစွဲဒီးလီၤမၢ်တဘျီဃီဖုထီၣ်လၢ သ့ၣ်ခံ, တၢ်ယဖါတံၢ်ကၠီလူမ့ၢ်တပာ်ဘၣ်ဒီးယသံ, ကၠီလူဒီး ဖးယီၤပှၤဧၢ ဖးဆိကမိၣ်ကိၢ်ဆိကမိၣ်ဂီၤတၢ်ယဲန့ၣ်တဂ့ၤ နကျိချံလၢနကဘၣ်ခးတၢ်သ့ၣ်တဖၣ်န့ၣ် အိၣ်နတထုးထီၣ်ဘၣ် နခးလၢပှၤခးအီၣ်လံၣ်ခးအီၣ်ဃဲခးအီၣ်တၤဟိတၤဃီ, ထုးထီၣ်မး ဖးယီၤပှၤတဲကျိချံမတၤလဲၣ် ကျိချံလၢနပၢ်မၤကလီၤဆီနၤန့ၣ်, ဖဲန့ၣ်မးဖးယီၤပှၤနီၣ်ထီၣ်က့ၤသးအီၤ, လၢညါကီးယလဲၤဟးဒီး ဖးကၢ်တဘျီန့ၣ်န့ၣ် ကျိချံအိၣ်တခါ ယပၢ်ဟ့ၣ်လီၤဆီယၤန့ၣ် ယပာ်အီၤလၢတၢ်ခံးဒးန့ၣ်, ဖးယီၤပှၤထုးထီၣ်က့ၤဝဲတၢ်တခါန့ၣ် ကဘၣ်မ့ၢ်လ့တခါဖးယီၤပှၤတဲဝဲ, တဘျီလီၤဒုးကျိချံတခါန့ၣ်အီၤဒုးဒီး ပှၤသွံဝဲအသးသ့နီၤ လီၤဒုးဒီးအဝဲသ့ၣ်ဒီး ဖိဒိၣ်ဖါတံၢ်ခံဂၤန့ၣ် ထဲအကူစါဖးယီၤပှၤခီၣ်ဒ့တလံၤတခီန့ၣ်န့ၣ် လါပှဲၤကဒီးတဘျီနၤ, လါလီၤလၢာ်လၢာ်လါထီၣ်ဒီးလါပှဲၤကဒီးညီတဘျီ, တဘျီလီၤဒုး ကၠီလူန့ၣ်တဲဒၣ်ဖးယီၤပှၤန့ၣ်နီၤ ဝဲဒုးတၢ်တနၤအံၤဒုးကဟဲက့ၤလီၤကဒီးလၢဖါတဒုနီၤ, အဃိန့ၣ် ပကအိၣ်ဂ့ၤတပူၤဃီလီၤ အိၣ်တဒုလီၤ, အိၣ်ဂ့ၤတဒုလီၤ ပကအိၣ်ဂ့ၤတပူၤဃီလီၤ. အဃိန့ၣ်ဒီးဖးယီၤပှၤန့ၣ် တဲဒၣ်ကၠီလူန့ၣ်နီၤ မ့ၢ်ကန့ၣ်ဒီးကန့ၣ်တဲဝဲ လါပှဲၤထီၣ်ကဒီးလံနီၤ တဘျီန့ၣ်န့ၣ် လါပှဲၤထီၣ်လီၤဒုး ဒီးဖိဒိၣ်ဖါတံၢ်ခံဂၤန့ၣ် ထီၣ်မံလၢသ့ၣ်ခံ မုၢ်နၤခီဘျီဒုး ဖးဖီမုၢ်လါထီတီမုၢ်လါကပီၤဘၣ်ဘၣ်န့ၣ်နီၤ, ပနၢ်က့ၤလီၤကအုသီၣ်ကဒီးတဒုလံနီၤ, တဘျီလၢအဖီခိၣ်န့ၣ်နီၤ ပှၤကလုၢ်သီၣ်ဝဲဒ်သိးပှၤတ့တၢ်သီၣ်န့ၣ်နီၤ, သီၣ်မီၤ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  သီၣ်ဝဲယါန့ၣ်န့ၣ် သီၣ် မီၤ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  တဘျီလီၤဒုး ဖးယီၤပှၤဒီးကၠီလူန့ၣ် အိၣ်အိၣ်အိၣ်လီၤဒုး တၢ်တဒုန့ၣ်ဟဲက့ၤလီၤလံ, ဟဲက့ၤလီၤ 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 ဟဲက့ၤလီၤလီၤဒုး ဖးယီၤပှၤကွၢ်လီၤဝဲန့ၣ်ဒီး တဲဒၣ်ဖါတံၢ် ပှၤတဒိးမးဖီခိၣ်နီတဂၤမး, ကၠီလူကွၢ်လီၤဝဲတထံၣ်နီတမံၤဘၣ်, ကၠီလူတဲဒၣ်ဖိဒိၣ်ဖိဒိၣ်, ဒီဝဲလီၤ, အဒီဝဲလီၤ ပတထံၣ်ဘၣ် ပထံၣ်တန့ၢ်ဘၣ်, အဃိန့ၣ်န့ၣ် နတမၤန့ၢ်တၢ်ဂ့ၤတၢ်ဝါလၢကျဲန့ၣ်ဟဲနီတမံၤဧါ သးဝဲသးတၢ်အိၣ် သးတကၠီၤဘၣ်လၢၤဘၣ် သးတၢ်န့ၣ်လီၤဖျ့လီၤဖျီၣ်လၢညါကတၢ်ဘီပှၢ်ယါဝဲန့ၣ် သးတၢ်တအိၣ်လၢၤနီတမံၤဘၣ်ဖဲန့ၣ်, ဖဲန့ၣ်ဖးယီၤပှၤတဲသးလၢာ်ဂ့ၤအိၣ်တဖျၢၣ်, တၢ်မၤန့ၢ်လၢ တၢ်ဟဲခးဝဲဒၣ် ထွံၣ်မံၤတဂီၢ်န့ၣ် အကျါန့ၣ် ထွံၣ်မံၤဖးဒိၣ်တဒုန့ၣ်, ကၠီလူဒၣ်နထုးထီၣ်ကွၢ်ဒံး, ဖးယီၤပှၤထုးထီၣ်ဝဲတထံၣ်န့ၣ်လီၤန့ၣ် ဖးယီၤပှၤကွၢ်လၢလၢၢ်ပူၤန့ၣ်, အ့ တၢ်တဒုန့ၣ်ဒုး ကိာ်ပူၤလီၤလဲၤ, တၢ်တဒုစုအိၣ်မးလွံၢ်ခီ အမဲာ်လီၤစဲးမးသၢဘိန့ၣ် အလီၢ်ခံန့ၣ်, အခီၣ်ထံးဒုးအိၣ်ခံခီလီၤ, ခိၣ်သၣ်ဂ့ၤအိၣ်တဖျၢၣ်လီၤ, အမဲာ်ချံဒုး ခံဖျၢၣ်န့ၣ်တပြံဘၣ်. ဖဲန့ၣ်လီၤဒုး ဖးယီၤပှၤကွၢ်လီၤထံဂီၢ်န့ၣ်န့ၣ်, တၢ်တဒုန့ၣ်န့ၣ် တကွၢ်ထီၣ်ဝဲသ့ၣ်ဘၣ်, လီၤကၠီၤလူၤန့ၣ် ဟံးထီၣ်ကွၢ်လီၤကၠီၤလူၤကွၢ်လီၤဝဲနီၤ, လၢကၠီၤလူၤအမဲာ်ချံလိၤတၢ်ဒုန့ၣ် တၢ်ဒုန့ၣ်ဟဲထီၣ်တုၤမးလၢပသ့ၣ်မဲာ်ညါန့ၣ်နီၤ. ဖဲန့ၣ်လီၤဒုး ဖးယီၤပှၤဒုးတထံၣ်ဝဲလၢၤဘၣ်ဒီး တၢ်လၢဂၤန့ၣ် နသူသ့တဂၤလီၤဒီး, ကၠီၤလူၤခးဝဲတၢ်ဒုန့ၣ်နီၤ ခးဝဲပၢပၢလီၤ. လီၤဖးယီၤပှၤဆိကမိၣ်လၢအဖါတံၢ်န့ၣ် ခးနါစိၤတၢ်အီၤ, မ့ၢ်ဝဲလဲၤခးဝဲထံဂီၢ်န့ၣ် တၢ်ဒုန့ၣ် ကိးပသူထီၣ်မး တတီၢ်ဖဲဖးယီၤပှၤမဲာ်ညါလံဒီး, လၢပနၢ်တၢ်ခီၣ်ထံးဒုးနာ်က့ဝ့ၢ်, ဆၢထၢၣ်မးလၢခံကီၢ်ကီၢ်ဒီး အခီၣ်မဲာ်ထီၣ်န့ၣ် ထီၣ်လၢသ့ၣ်ဂ့ၤဂ့ၤလီၤနၤ. မ့မ့ၢ်လၢတၢ်ဒုန့ၣ်ဒုး ကၠီၤလူၤခးတထံၣ်လံ ကၠီၤလူၤတဲခးဖဲယခးအလီၢ်န့ၣ်, ဒီးကၠီၤလူၤလူၤပညိၣ်ဝဲကျိလၢဖးယီၤပှၤကျိခိၣ်လိၤအလီၢ်န့ၣ်, ကၠီၤလူၤခးဖးယီၤပှၤခး ကၠီၤလူၤခးဖးယီၤပှၤခး ကၠီၤလူၤကျိမ့ၢ်ပိၢ်ဖဲန့ၣ်ဘၣ်လံ ဖးယီၤပှၤန့ၣ်ကျိချံလဲၤဖဲန့ၣ်လီၤ ဘၣ်ဝဲခံဂၤဒဲးလီၤ. ခးခးခးထီၣ်ဘၣ်လၢဆံကဲထံၣ်လီၤ တၢ်ဒုန့ၣ်လီၤကၢအံၤလီၤ ဒီးပနၢ်ဒုန့ၣ်ထီၣ်တုၤယံာ်လံနၤ. ဖဲန့ၣ်ကၠီၤလူၤကျိချံဒီးလဲၤလၢဖးယီၤပှၤကျိချံလဲၤလီၤဒုး ဖးယီၤပှၤတဲတလိၣ်ဘၣ်ဖါတံၢ်, နဲနဖုလီၤန့ၣ် ယါတၢ်တဒုန့ၣ်န့ၣ်, တၢ်ကယါပနၢ်ဒု, ဒီးကၠီၤလူၤန့ၣ်ဖုလီၤဒီး ဒ်သိး တကဲမ့ၢ်ဖးယီၤပှၤန့ၣ် မၢအီၣ်က့ၤကၠီၤလူၤဘၣ်နီၤ. ကၠီၤလူၤယါဝဲ တၢ်လၢလီၤတဲာ်တဒုန့ၣ်န့ၣ် ယါလီၤကျီဝဲလၢဃဲၤ, ဖးယီၤပှၤနာ်က့ ပနၢ်တဒုအံၤန့ၣ် ယါဝဲလၢဃဲၤယံလီၤနၤ. ယါဝဲပနၢ်ဒုန့ၣ်န့ၣ် ကျီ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 ဝဲပနၢ်ဒုန့ၣ်န့ၣ်, ပနၢ်ဒုန့ၣ် လီၤဝဲတကုာ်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 တုၤလၢသ့ၣ်ခီၣ်ထံးလီၤန့ၣ်န့ၣ် ပနၢ်ဒုန့ၣ် အခိၣ်သၣ်ဂ့ၢ်အိၣ်တပူၤ အမိၢ်ပှၢ်အိၣ်မးတပူၤလီၤမးနီၤ. အဃိန့ၣ် ဖးယီၤပှၤလဲၤစံၣ်ကီးဝဲလၢကၠီၤလူၤအိၣ်လီၤဒုး တဲဒၣ်သံလံ သံယံာ်လံတဲဒၣ်ဒုး တၢ်ဘၣ်ဒီးကျိဘျုးထံၣ်လံ, ပနၢ်ဒုန့ၣ်မးတဘၣ်ဒီးကျိနီတထံၣ်ဘၣ်နီၤ. ပနၢ်ဒုန့ၣ်သံမးလၢဖးယီၤပှၤ အဒီလၢ အဝဲ ဖးကၢ်ဟ့ၣ်လီၤဘ့ၣ်န့ၣ်လီၤမးနီၤ. တဘျီလီၤဒုး အဝဲသ့ၣ်ခံဂၤန့ၣ်ဒုးကဘၣ်ထီၣ်ဒံးကစၢၢ်န့ၣ်နီၤ. တမ့ၢ်အိၣ်ထဲပနၢ်ဘၣ် တၢ်တဂ့ၤတၢ်တဝါလၢအဂုၤအဂၤသ့ၣ်အိၣ်ဒီဒူၣ်လီၤ. မုၢ်ထီၣ်ကစၢၢ်တကပၤအံၤန့ၣ် ထီၣ်ဝဲမ့ၢ်ပာ်န့ၣ် ပှၢ်အိၣ်ဒံးဖဲန့ၣ် တဘျုးဘ့ၣ်ဒံး တၢ်ကၠီၤလူၤတဲဝဲလံဒီး ပှၢ် 12 ဘ့ၣ် ထံကျိ 12 ဘိ ဒီးတြီၤ 12 တြီၤ ဒီးတဝီဝံနါ 12 ဖျၢၣ်ဒံးဧါနီၤ. အဃိန့ၣ်န့ၣ် အကူးလွံၢ်ဒီး ပကပာ်ပတုာ်ဆိဖဲဖဲအံၤနီၤ ဒီပုၢ်ဒီဝဲၢ် ဘၣ်တဘၣ်အကူးယဲၢ်န့ၣ်န့ၣ် ယကတဲန့ၢ်သုန့ၣ် ကက့ၤဖျါက့ၤဒီးဖးကၢ်ဂ့ၢ်ဒံးနီၤ. ဖးကၢ်နာ်က့အိၣ်ဖဲတဝီဖဲန့ၣ်န့ၣ် တဘျီဘျီန့ၣ် ဘၣ်ကွၢ်ဆၢၣ်မဲာ်တၢ်အံၤလီၤ. အဃိန့ၣ်န့ၣ် အကူးလွံၢ်ဒီးပာ်ပတုာ်ဖဲအံၤလီၤ. အိၣ်ဆူၣ်အိၣ်ချ့ဒီပုၢ်ဒီဝဲၢ် မ့မ့ၢ်လၢဂီၤခီဒီး ယကတဲသုလၢဂီၤလၢဂ့ၤ, ဟါခီဒီးဟါလၢဂ့ၤ.